လိာ်ပသး, ဒီးအဆိကတၢၢ်ဒုး ပကဆၢဂ့ၤဆၢဝါဝဲဒၣ်ပကစၢ်ခရံာ်န့ၣ်လီၤ. ပကဆၢဂ့ၤဆၢဝါသကိးကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤလိာ်က့ၤစ့ၢ်ကီးပသး ပအိၣ်လၢဖဲအံၤသ့ၣ်တဖၣ်န့ၣ် ဂီၤလၢအဂ့ၤကိးဂၤဒဲး, ဒီးလၢတၢ်လီၢ်အဂၤသ့ၣ်တဖၣ်န့ၣ် ကမ့ၢ်ဝဲဒၣ် ဟါလၢအဂ့ၤ, တနီၤန့ၣ်ကမ့ၢ်ဝဲနံၤလၢအဂ့ၤ, ဒီးတနီၤန့ၣ်ကမ့ၢ်ဝဲဒၣ် နၤလၢအဂ့ၤကိးဂၤဒဲးစ့ၢ်ကီးန့ၣ်တက့ၢ်. မ်ခရံာ်အိၣ်ဖျဲၣ်တလါညါအံၤ ကဟဲစိာ်န့ၢ်သုလၢတၢ်သူၣ်ခုသးခု တၢ်သူၣ်ဖှံသးညီ တၢ်သူၣ်မံသးမုာ် တၢ်ဃူတၢ်မုာ် အလၢအပှဲၤ ကိးဒံကိးနီၢ်ဂၤဒဲး ထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. ကဖးထီၣ်လံာ်စီဆှံတတီၤ မ့ၢ်ဝံၤဒီး ဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. လံာ်ယိၤဟၣ်အဆၢဒိၣ် 16 အဆၢဖိ 4, လံာ်ယိၤဟၣ်အဆၢဒိၣ် 14 အဆၢဖိ 6, ယ့ၣ်ၡူးစံးဘၣ်အီၤ, ယဲဒၣ်အံၤယမ့ၢ်ကျဲ, ဒီးတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ယၤဒီး ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. ဘါထုကဖၣ်ကွဲမုာ်ကစၢ်ယွၤ လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤ သ့တၢ်လၢာ် ပၢ်သးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်နီၢ်မးန့ၣ်လီၤ. အဘူးကတၢၢ်လီၤ ကစၢ်ယွၤ ပမံပှၤလၢတနၤညါအံၤ ပမံဘၣ်မုာ်မုာ်ခုၣ်ခုၣ်, ပူၤဖျဲးဒီးမုၣ်ကီၤလံၢ်ဒုၣ်ဒါ တၢ်ကူၣ်အၢကူၣ်သီ တၢ်တြီမၤတံာ်တာ်ပှၤအကလုာ်ကလုာ်, ဒီးကစၢ်ဒုးဖုသံနီၣ်ထီၣ်ကဒီးပှၤလၢအဂီၢ် ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ပှဲၤဒီးတၢ်မူအသါအဃိဒီးတၢ်ဘျုးဒိၣ်မး, မ်ကစၢ်ယွၤမံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. လီၤဆီဒၣ်တၢ်လၢမုၢ်ဂီၤထီၣ်သၢကတီၢ်နၣ်ရံၣ်ဝဲအံၤန့ၣ်, တချုးပလဲၤဒံးဆူပတၢ်လဲၤတၢ်က့ၤတၢ်ဖံးတၢ်မၤ တဂၤဘၣ်တဂၤန့ၣ် ပပာ်ဖှိၣ်ထီၣ်သကိးပသး လၢနခီၣ်ထံးမဲာ်ညါ, ဒ်သိးဒီးပကဒိးန့ၢ်ဘၣ်သးအတၢ်အီၣ်တၢ်အီ, တချုးပလဲၤပက့ၤဒံးတၢ် ပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်တၢ်သဘျ့လၢလၢပှဲၤပှဲၤ လၢနဟ့ၣ်ဒံးပှၤအဃိတၢ်ဘျုးဒိၣ်မးန့ၣ်လီၤ. မုၢ်တဂီၤညါအံၤ ကစၢ်ယွၤအကလုၢ်ကထါ လၢပကနၢ်ဟူဘၣ်အီၤခီဖျိလၢပပုၢ်ဒ့မုၣ် သရၣ်မုၣ်နီၢ်ကစၢ်ဒၣ်ဝဲ ဖှူအီၤလၢနသးမုၣ်စီဆှံတက့ၢ်. ပျဲနသးမုၣ်စီဆှံ ဒုးစံးဒုးကတိၤအီၤ တၢ်လၢအဝဲတဲတဖၣ်ခဲလၢာ် ကမ့ၢ်တၢ်ဟဲလၢကစၢ်သးဘိယွၤအစိကမီၤကလဲၤဃုာ်တၢ်, ဒီးတဂီၤညါအံၤတၢ်ကစီၣ် ကကဲထီၣ်သးအတၢ်ဂံၢ်တၢ်ဘါလၢပဝဲယွၤအပှၤဂီၢ်မုၢ်န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးတကးဘၣ် ဆိၣ်ဂ့ၤစ့ၢ်ကီး တၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤ ကမ့ၢ်တၢ်လုၢ်လၢဘၣ်ကစၢ်သးဟဲလီၤစိာ်န့ၢ်က့ၤပှၤလၢတၢ်ဘျုးတၢ်ဖှိၣ် ဒီးတၢ်ဆိၣ်ဂ့ၤန့ၣ်တက့ၢ်. ဒီးတကးဘၣ်ကစၢ်သးဘိယွၤကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဂၤဒဲး လၢမုၢ်တဂီၤညါအံၤလၢပာ်ဖှိၣ်ထီၣ်အသး လၢတၢ်လီၢ်တတီၤညါအံၤ, ပမ့ၢ်တအိၣ်တပူၤဃီတလိၣ်ဃီ တၢ်လီၢ်တတီၤဃီသနာ်က့ဒီး လၢကစၢ်ယွၤအခီၣ်ထံးမဲာ်ညါဒုး ပအိၣ်ဒၣ်တပူၤဃီတလိၣ်ဃီန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဂၤဒဲး အိၣ်လၢတၢ်လီၢ်ယံၤလီၢ်ဘူး လၢထံဆၢကီၢ်ဆၢ ထံချၢကီၢ်ချၢ ထံလီၢ်ကီၢ်ပူၤခဲလၢာ်ခဲဆ့ လၢတၢ်သးတဖျၢၣ်ဃီလၢပတၢ်ပာ်ဖှိၣ်ထီၣ်ပသးဒီးပတၢ်ဟဲဆူကစၢ်ယွၤအခီၣ်ထံးမဲာ်ညါအံၤ ကမ့ၢ်စဲဃဲၤလၢတၢ်အဲၣ်ဘၣ်ကစၢ်သးဘိယွၤနီၢ်နီၢ်, ဒီးပဟဲဆူကစၢ်သးဘိယွၤအအိၣ် လၢတၢ်ဘူၣ်ထီၣ်ဘါထီၣ်က့ၤကစၢ်သးဘိယွၤန့ၣ်တက့ၢ်. ဒီးပတၢ်ဘူၣ်ထီၣ်ဘါထီၣ်တကတီၢ်ညါအံၤန့ၣ် ကမ့ၢ်ဒၣ်ဝဲလၢသူၣ်လၢသး, ဒီးလၢတၢ်မ့ၢ်တၢ်တီနီၢ်နီၢ်, ဒီးပကမၤန့ၢ်သးအတၢ်ဂံၢ်တၢ်ဘါလၢပှဲၤ တၢ်သူၣ်မံသးမုာ်လၢပှဲၤကသ့န့ၣ် မၤစၢၤပှၤန့ၣ်တက့ၢ်. ဒီးကယဲၢ်မ့ၢ်ပတၢ်ဝံတၢ်ယိး လၢအအိၣ်ဒီးပှၤတဂၤတမံၤတဂၤတမံၤ, ကစၢ်သးဘိယွၤက ဝံစၢၤယိးစၢၤပှၤ, ဒီးပအးလီၤလၢကစၢ်သးဘိယွၤအစုပူၤ, ဒီးပဟဲ ပမ့ၢ်ပှဲၤဒီးတၢ်သူၣ်ဃၢသးဃၢဒ်လဲၣ်ဒ်လဲၣ်သနာ်က့ဒီး ပက့ၤလီၤန့ၣ် ပကပှဲၤက့ၤဒီးတၢ်သူၣ်ဖှံသးဖှံ တၢ်သူၣ်ဖှံသးညီ ကသ့န့ၣ်မၤစၢၤပှၤန့ၣ်တက့ၢ်. ဆိၣ်ဂ့ၤက့ၤမုၢ်တဂီၤညါအံၤ တၢ်လၢပသူအီၤစွဲအီၤလၢအမ့ၢ်ဝဲဒၣ်စဲးဖီကဟၣ်သ့ၣ်တဖၣ် ပဒိးအးလၢကစၢ်ယွၤအစုပူၤ, ဒီးလဲၤ connection သ့ၣ်တဖၣ်ကဂ့ၤဝဲ, ဒီးတၢ်ခဲလၢာ်ခဲဆ့န့ၣ် ကဘၣ်လီၢ်ဘၣ်စးဝဲအဂီၢ်န့ၣ် ပလိၣ်ဘၣ်စ့ၢ်ကီးနတၢ်မၤစၢၤလီၤ. ဆိၣ်ဂ့ၤဘၣ်က့ၤဖိမုၣ်လၢဒ့န့ၢ်ပှၤတၢ်, ဆိၣ်ဂ့ၤဘၣ်က့ၤပုၢ်လၢဒိးန့ၢ်ပှၤတၢ်ဂီၤ, ပုၢ်ဒ့မုၣ်သရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်, ဆိၣ်ဂ့ၤဘၣ်န့ၣ်တက့ၢ်. ပျၢ်ကွံာ်ပဂံၢ်စၢ်ဘါစၢ် တလၢတပှဲၤလၢအိၣ်ဒီးပှၤခဲလၢာ်, ဒီးတူၢ်လိာ်က့ၤပတၢ်ထုကဖၣ်လၢမုၢ်တဂီၤညါအံၤ, တူၢ်လိာ်က့ၤပတၢ်ဘူၣ်ထီၣ်ဘါထီၣ်နၤ ကမ့ၢ်ဒၣ်ဝဲလၢသူၣ်လၢသးဒီးတၢ်မ့ၢ်တၢ်တီန့ၣ်တက့ၢ်. ထဲလၢခရံာ်ကစၢ်မံၤဃ့ကညးနၤ စံးဘျုးက့ၤနၤ, ဒီးအးလီၤက့ၤမုၢ်တနံၤညါအံၤ အတၢ်အိၣ်မူတၢ်ဆၢကတီၢ်, ဒီးတကတီၢ်ညါအံၤ တၢ်ဘူၣ်ထီၣ်ဘါထီၣ်တၢ်ဆၢကတီၢ်ခဲလၢာ်လၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. တဂီၤညါအံၤန့ၣ် ပထါသးဝံၣ်အနီၣ်ဂံၢ်န့ၣ် တုၤဝဲဒၣ်လၢ 519, 519 မ့ၢ်ဝဲဒၣ် ယပှၤကလုာ်အတၢ်သးဝံၣ်န့ၣ်လီၤ. ဖဲပသးဝံၣ်တၢ်ဝဲအံၤတဘျီလၢ်လၢ်န့ၣ် ပသ့ၣ်နီၣ်ထီၣ်က့ၤလၢ ပသ့ၣ်နီၣ်ထီၣ်က့ၤပပှၤကလုာ်အတၢ်မ့ၢ်တၢ်သ့ၣ်တဖၣ်, ဒီးဆှၢက့ၤပှၤဆူပပှၤကလုာ်ကညီသ့ၣ်တဖၣ်, ဒီးကိးဘျီဒဲးဒ်ပမ့ၢ်သးဝံၣ်အီၤန့ၣ် တၢ်သးဝံၣ်ဝဲန့ၣ်ပအိၣ်ဒၣ်ဂၢၢ်ဂၢၢ်ဖိ ပဆၢထၢၣ်အီၤလၢတၢ်လၢယုၢ်ယီၣ်တၢ်သညူးသပှၢ်လီၤ. အဆၢသနာ်က့ဒီး ပသးဝံၣ်အလိၣ်တဘၣ်ခဲလၢာ်အဃိသတးဒီး ပကကွၢ်လီၤအပူၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ တဂီၤညါအံၤ ပကသးဝံၣ်ဝဲဒၣ်အိၣ်ဒၣ်သၢဆၢလီၤ. ပမ့ၢ်ထံၣ်ဘၣ်ဒီးပဝံသးစူၤ ပဝဲလၢအိၣ်ဖဲတဖၣ် ပကဂဲၤဆၢထၢၣ် သးဝံၣ်ကိးဂၤဒဲးကိးဆၢဒဲးန့ၣ်တက့ၢ်. ကစၢ်အပှၤကလုာ်, ပှၤကွၢ်လၢယတပူၤ, နမၤဆိၣ်ဂ့ၤ တၢ်နးတဖိဘၣ်နၤ, နကဲကပှၤဘၣ်ဆၣ်, ဒ့ဝါ ပှၤအုၣ်ကိးတၢ်, ဆိၣ်ယွၤဆှၢက့ၤ ပပၢ်အယွၤစၢ်, ပတၢ်မၤလၢလၢပျၢၤ, ပဘၣ်ထိၣ်နၤ, ဒ်သိးကကဲပျဲဘီ, ဆိတၢ်သးခုကစီၣ်, တုၤလၢကိးထံကိးကီၢ်, ဆိၣ်ဂ့ၤက့ၤပှၤ တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ယွၤပှၤမုၣ်ကိးဂၤဒဲး လၢသးဝံၣ်စံးထီၣ်ပတြၢၤယွၤ, ဒီးဖိမုၣ်လၢဒ့န့ၢ်ပှၤတၢ်စ့ၢ်ကီးန့ၣ်လီၤ. တဂီၤညါအံၤန့ၣ် ပကဖးဒိကနၣ်ဝဲဒၣ်လံာ်စီဆှံဖိခံတီၤ, ဒ်ပပုၢ်ဒ့မုၣ်သရၣ်မုၣ်ဃုထၢဝဲဒၣ်အသိးန့ၣ်လီၤ. 1 ကရံၣ်သူးအဆၢဒိၣ် 6 အဆၢဖိ 20, 1 ကရံၣ်သူးအဆၢဒိၣ် 6 အဆၢဖိ 20 အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပူၤလီၢ်, မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၢ်, မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. ခံတီၤတတီၤန့ၣ် 1 ကရံၣ်သူးအဆၢဒိၣ် 7 အဆၢဖိ 23, 1 ကရံၣ်သူးအဆၢဒိၣ် 7 အဆၢဖိ 23 တၢ်ပှ့ၤက့ၤသုလၢအပှ့ၤလီၢ်, သုတကဲထီၣ်ပှၤကညီအကုၢ်အပှၤတဂ့ၤ. တၢ်ပှ့ၤက့ၤသုလၢအပှ့ၤလီၢ်, သုတကဲထီၣ်ပှၤကညီအကုၢ်အပှၤတဂ့ၤ. အခဲအံၤန့ၣ် ပကဟ့ၣ်လီၤက့ၤတၢ်ဆၢကတီၢ် လၢပပုၢ်ဒ့မုၣ်သရၣ်မုၣ်မုၢ်စ့ဖီအစုပူၤလၢလၢပှဲၤပှဲၤန့ၣ်လီၤ. တၢ်အဆိကတၢၢ်န့ၣ် တလါညါအံၤဒ်မ့ၢ်ခရံာ်အိၣ်ဖျဲၣ်လါအသိး, ယနီၢ်ကစၢ်ဒၣ်ဝဲ သးအိၣ်ဆၢဂ့ၤဆၢဝါဘၣ် ပဝဲယွၤအပှၤဂီၢ်မုၢ်သ့ၣ်တဖၣ် ကိးဒံနီၢ်ဂၤဒဲးလၢ မ်ခရံာ်အိၣ်ဖျဲၣ်အတၢ်ဆိၣ်ဂ့ၤ, ခရံာ်အိၣ်ဖျဲၣ်အတၢ်ဃူတၢ်ဖိး, အတၢ်မုာ်တၢ်ခုၣ်အံၤန့ၣ် ကဟဲစိာ်န့ၢ်ပဝဲယွၤအပှၤဂီၢ်မုၢ်, ယွၤအပှၤစီဆှံ ဟံၣ်ဒူၣ်ဃီထၢကိးဒူၣ်ဒဲးန့ၣ် မ့ၢ်တၢ်ဆၢဂ့ၤဆၢဝါဆိန့ၣ်လီၤ. ဒ်န့ၣ်အသိး ဆၢဂ့ၤဆၢဝါလိာ်သကိးပသးလၢ ပဝဲယွၤအပှၤဂီၢ်မုၢ်လၢသရိာ်စိမိၣ်သ့ၣ်တဖၣ် လၢပအိၣ်ပဆိးဖံသ့ၣ်တဖၣ်ဒုးကမ့ၢ်ဝဲဒၣ်ဂီၤလၢအဂ့ၤ, ဒီးမိၢ်ပၢ်ဒီပုၢ်ဒီဝဲၢ်တနီၤအဂီၢ်ဒုးကမ့ၢ်ဝဲဒၣ် နံၤလၢအဂ့ၤ, ဒီးဟါလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. ဒီးတဂီၤညါအံၤ သးခုစံးဘျုးကစၢ်ယွၤဘျုးဖှိၣ်ဒိၣ်မး မ့ၢ်အဂ့ၢ်ဒ်လဲၣ်, မ့ၢ်လၢကစၢ်ယွၤအသးတတူၢ်ဘၣ်ပဝဲဖိလံၤသ့ၣ်တဖၣ်သတးဒီး ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. တကးဒံးဘၣ်ကစၢ်ယွၤစိာ်ဆၢခီဖျိပှၤ, ဒီးဆၢကတီၢ်ခဲအံၤ ပခီဃီၤဘၣ်ဆူ 2023, ဒီးလၢစှၤသီအတီၢ်ပူၤန့ၣ် ပဝဲသ့ၣ်တဖၣ် ပကဘၣ် ပၣ်တ့ၢ်ကွံာ် 2023 ဒီးပကဘၣ်နုာ်လီၤရၤဆူနံၣ်သီလါသီန့ၣ်လီၤ. အဃိသတးဒီး မ့ၢ်လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ ဒီးပဝဲသ့ၣ်တဖၣ်လၢတၢ်လဲၤခီဖျိသ့ၣ်တဖၣ် မ့ၢ်အိၣ်ဝဲဒၣ်အကလုာ်ကလုာ်ဘၣ်ဆၣ်သနာ်က့ဒီး ပသ့ၣ်ညါလၢပဒိးန့ၢ်ဘၣ်ဒံး တၢ်မူအသါတၢ်ဂံၢ်တၢ်ဘါ ဒီးပဆၢထၢၣ်ဘၣ်ဒံးလၢ ယွၤပှၤဂီၢ်မုၢ်သ့ၣ်တဖၣ်အမဲာ်ညါ အအံၤမ့ၢ်ဝဲဒၣ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤန့ၣ်လီၤ. အဃိဒီး ပသးခုဒီးစံးဘျုးကစၢ်ယွၤအဘျုးအဖှိၣ်ဒိၣ်မး ဒီးဒ်န့ၣ်အသိး စံးဘျုးဘၣ်က့ၤပခိၣ်ပနၢ်သရၣ်သမါသ့ၣ်တဖၣ် လၢဟ့ၣ်ပှၤတၢ်ခွဲးတၢ်ယာ်တၢ်ဆၢကတီၢ် လၢပဝဲသ့ၣ်တဖၣ် တဂီၤဘၣ်တဂီၤ ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသး ပကဟ့ၣ်ခီဟ့ၣ်နီၤလိာ်သကိးပသးလၢကစၢ်ယွၤကလုၢ်ကထါန့ၣ်လီၤ. ဒီးတဂီၤညါအံၤန့ၣ် ကစၢ်ယွၤကလုၢ်ကထါ လၢယနီၢ်ကစၢ်ဒၣ်ဝဲက ဒုးသ့ၣ်နီၣ်ထီၣ်လိာ်သကိးက့ၤပသးအံၤန့ၣ် တမ့ၢ်တၢ်အသီဘၣ်, မ့ၢ်ဒၣ်တၢ်လၢအလီၢ်လံၤလီၤ. ဒီးတကးဒံးဘၣ် မ့ၢ်တၢ်အလီၢ်လံၤဘၣ်ဆၣ်သနာ်က့ဒီး ပဝဲတနီၤနီၤပကနၢ်ဟူဘူးတ့ၢ်အီၤ, ပဝဲတနီၤနီၤဒုဒီး ကမ့ၢ်တၢ်အသီလၢပဂီၢ်လီၤ. အဃိသတးဒီးဒ်လဲၣ်ဂ့ၤဒ်လဲၣ်ဂ့ၤ ယနီၢ်ကစၢ်ဒၣ်ဝဲသးအိၣ်ဒီး ဟ့ၣ်ဂံၢ်ဘါဒီးဒုးသ့ၣ်နီၣ်ထီၣ်လိာ်သကိးက့ၤပသး လၢတလါညါအံၤဒ်မ့ၢ်ခရံာ်အိၣ်ဖျဲၣ်အလါ, ဒီးပဝဲသ့ၣ်တဖၣ်ပသ့ၣ်ညါတ့ၢ်လံနီၤ, ခီဖျိလၢပသရၣ်သမါသ့ၣ်တဖၣ် သိၣ်လိဒီး အဝဲသ့ၣ်တဖၣ် ဒုးသ့ၣ်နီၣ်ထီၣ်က့ၤပှၤ လၢခရံာ်အိၣ်ဖျဲၣ်အတၢ်မ့ၢ်တၢ်သ့ၣ်တဖၣ် ဒီးခရံာ်အိၣ်ဖျဲၣ်အခီပညီသ့ၣ်တဖၣ်, ဒီးတကးဒံးဘၣ် ပဝဲသ့ၣ်တဖၣ်န့ၣ် ပသ့ၣ်ညါတ့ၢ်လံ ခရံာ်အိၣ်ဖျဲၣ် အတၢ်မ့ၢ်တၢ်သ့ၣ်တဖၣ်အဃိဒီး ဆၢကတီၢ်နၣ်ရံၣ်အံၤန့ၣ် ယနီၢ်ကစၢ်ဒၣ်ဝဲ မ့ၢ်တၢ်တခါလၢပဝဲသ့ၣ်တဖၣ် ပကဒုးသ့ၣ်နီၣ်ထီၣ်လိာ်သကိးပသးန့ၣ် ဒ်မုၢ်ကပသရၣ်မုၣ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်လံာ်စီဆှံခံတီၤ, ဒီးတၢတတီၤန့ၣ် ဖျါဖဲလံာ် 1 ကရံၣ်သူး အဆၢဒိၣ် 6 အဆၢဖိ 20, သးအိၣ်က့ၤဖးဖျါထီၣ်က့ၤသီတဘျီန့ၣ်လီၤ. အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. ခံတီၤတီၤန့ၣ် ဖျါဖဲ 1 ကရံၣ်သူး အဆၢဒိၣ် 7 ဆၢဖိ 23, တၢ်ပှ့ၤက့ၤသုလၢအပှ့ၤလီၤ. သုတကဲထီၣ်ပှၤကညီအကူၣ်အပှၤတဂ့ၤ. ဒီးလံာ်စီဆှံဖိခံတီၤအံၤန့ၣ် ပမ့ၢ်ဖးအီၤဒီး ပနၢ်ပၢၢ်အီၤလီၤ. မ့ၢ်တၢ်တခါလၢအဝဲ ဒုးသ့ၣ်ညါနၢ်ပၢၢ်စ့ၢ်ကီးပှၤလီၤ. ဒီးပမ့ၢ်ကွၢ်က့ၤ လံာ်စီဆှံခံတီၤအံၤန့ၣ် မ့ၢ်ဝဲဒၣ် စီၤပီလူးအဝဲအတၢ်ကွဲး, ဒီးအဝဲအတၢ် ဟ့ၣ်ဂံၢ်ဟ့ၣ်ဘါဒီးဒုးသ့ၣ်နီၣ်ထီၣ်က့ၤဝဲဒၣ်ပှၤကရံၣ်သူးဖိသ့ၣ်တဖၣ် ဖဲန့ၣ်ပကထံၣ်ဘၣ်က့ၤလၢစီၤပီလူးအနီၢ်ကစၢ်ဒၣ်ဝဲန့ၣ် အဝဲ ဒုးသ့ၣ်နီၣ်ထီၣ်က့ၤဝဲဒၣ်ပှၤကရံၣ်သူးဖိသ့ၣ်တဖၣ်, တၢ်အိၣ်ဖှိၣ်ဖိသ့ၣ်တဖၣ် ဒ်သိးအဝဲသ့ၣ်တဖၣ်အတၢ်မ့ၢ်တၢ် သုတသးပ့ၤနီၣ်ဝဲအဂီၢ်န့ၣ် စီၤပီလူးအဝဲဘၣ်ကွဲးဟ့ၣ်သဆၣ်ထီၣ်က့ၤဝဲ ဒုးသ့ၣ်နီၣ်ထီၣ်က့ၤဝဲ, ဒီးဖဲန့ၣ်န့ၣ် ပာ်ဖျါထီၣ်ဝဲဒၣ်လၢ တၢ်လၢ သုဝဲသ့ၣ်တဖၣ်န့ၣ် သုမ့ၢ်ပှၤသ့ၣ်တဖၣ်လၢ ဘၣ်တၢ်ပှ့ၤက့ၤအီၤသ့ၣ်တဖၣ်န့ၣ်လီၤ. အဃိသတးဒီး တနံၤညါအံၤ မုၢ်မဆါတနံၤညါအံၤ ကစၢ်ယွၤအကလုၢ်ကထါ လၢအမ့ၢ်ဝဲဒၣ် စီၤပီလူးအဝဲနီၢ်ကစၢ်ဒၣ်ဝဲအတၢ်ကွဲး ဒီးအတၢ်ဒုးသ့ၣ်နီၣ်ထီၣ်က့ၤ ပှၤကရံၣ်သူးဖိသ့ၣ်တဖၣ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပဝဲနၤယၤ စီၤပီလူးနီၢ်ကစၢ်ဒၣ်ဝဲ ဒုးသ့ၣ်နီၣ်ထီၣ်က့ၤစ့ၢ်ကီးပှၤလၢ ပဝဲသ့ၣ်တဖၣ်န့ၣ် ပမ့ၢ်ပှၤသ့ၣ်တဖၣ်လၢ ဘၣ်တၢ်ပှ့ၤက့ၤပှၤန့ၣ်လီၤ. အဃိသတးဒီးပဝဲသ့ၣ်တဖၣ်တုၤမ့ၢ်ပတဲလၢ တၢ်ပှ့ၤက့ၤပှၤန့ၣ် ပကဘၣ်သ့ၣ်ညါလၢပဝဲသ့ၣ်တဖၣ်န့ၣ် ပအိၣ်ဒီးပလုၢ်ပပှ့ၤ အဃိသတးဒီးခီဖျိလၢပအိၣ်ဒီးပလုၢ်ပပှ့ၤအဃိသတးန့ၣ် ဘၣ်တၢ်ပှ့ၤက့ၤပှၤ, ဒီးတကးဒံးဘၣ် ခီဖျိလၢပအိၣ်ဒီးပလုၢ်ပပှ့ၤအဃိသတးဒီး ပဝဲသ့ၣ်တဖၣ်န့ၣ် ပဘၣ်သ့ၣ်ညါက့ၤပတၢ်မ့ၢ်တၢ်, ပတမ့ၢ်လၢပတၢ်ဒၣ်ပဝဲဘၣ်. မ့ၢ်တခီန့ၣ် ပဝဲသ့ၣ်တဖၣ်န့ၣ် ပတၢ်ဘၣ်ထွဲန့ၣ် ကဘၣ်အိၣ်က့ၤဝဲဒီးပှၤလၢအပှ့ၤက့ၤပှၤတဂၤအံၤန့ၣ်လီၤ. အဃိသတးဒီး ဖဲန့ၣ်ပကထံၣ်ဘၣ်က့ၤလၢပဝဲသ့ၣ်တဖၣ်န့ၣ် တဘျီဘျီ ပသးပ့ၤနီၣ်ကွံာ်ပတၢ်မ့ၢ်တၢ်သ့ၣ်တဖၣ်အံၤ ဒီးပဝဲသ့ၣ်တဖၣ်န့ၣ် ပအိၣ်မူဒ်ပသးဒၣ်ပဝဲ, ပလူၤဖဲပသး ပမၤဖဲပသး, ဒီးတကးဒံးဘၣ် တၢ်လၢ ပဝဲသ့ၣ်တဖၣ်န့ၣ် ဒ်ပမ့ၢ်ပှၤဟီၣ်ခိၣ်ဖိအန့ဆၢၣ်အသိးန့ၣ် ပဝဲသ့ၣ်တဖၣ်န့ၣ် ပမ့ၢ်ပှၤသ့ၣ်တဖၣ်လၢ ပသးပ့ၤနီၣ်ကွံာ်ဝဲဒၣ်ပတၢ်အိၣ်မူ ပတၢ်ဖံးတၢ်မၤသ့ၣ်တဖၣ် လၢကစၢ်ယွၤအတၢ်အိၣ်ဒီးအတၢ်တိာ်သ့ၣ်တဖၣ်န့ၣ် ပဝဲသ့ၣ်တဖၣ်န့ၣ် ပသးပ့ၤနီၣ်အဃိသတးဒီး ပဝဲသ့ၣ်တဖၣ်န့ၣ် တဘျီဘျီန့ၣ် ပအိၣ်မူမၤထွဲဒ်ပတၢ်ဘၣ်ပသးဒၣ်ပဝဲ အဃိသတးဒီး မ့ၢ်တၢ်တခါလၢပဝဲသ့ၣ်တဖၣ်န့ၣ် ပကဘၣ်ပာ်သူၣ်ပာ်သးက့ၤဝဲဒၣ်န့ၣ်လီၤ. အဃိသတးဒီး ပဘၣ်သ့ၣ်ညါလၢခီဖျိကစၢ်ယွၤအဝဲနီၢ်ကစၢ်ဒၣ်ဝဲ ပှ့ၤက့ၤပှၤ, ဒီးပဝဲသ့ၣ်တဖၣ်န့ၣ် ပသ့ၣ်ညါလံ ခရံာ်အိၣ်ဖျဲၣ်အဆၢကတီၢ်န့ၣ် ကစၢ်ယွၤအနီၢ်ကစၢ်ဒၣ်ဝဲ အဝဲဘၣ်ဟံးန့ၢ်ဝဲဒၣ်ပှၤဟီၣ်ခိၣ်ဖိအက့ၢ်အဂီၤ ဒ်မ့ၢ်ဝဲဒၣ် ဖိသၣ်ယ့ၣ်ၡူး ဒီးအဝဲဟဲဒီးအိၣ်ဖျဲၣ်ထီၣ်, ဒီးအဝဲဟဲအိၣ်ဖျဲၣ်ထီၣ်န့ၣ် ဒ်သိးကအုၣ်က့ၤခီၣ်က့ၤဝဲဒၣ် ပှၤတၢ်ဒဲးဘးဖိ လၢအမ့ၢ်ဝဲဒၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ်လီၤ. အဃိသတးဒီးဖဲအံၤန့ၣ် ပကထံၣ်ဘၣ်လၢကစၢ်ယွၤအနီၢ်ကစၢ်ဒၣ်ဝဲ အဝဲအတၢ်ဟဲပှ့ၤက့ၤပှၤအံၤန့ၣ် ပဘၣ်သ့ၣ်ညါက့ၤလၢပဝဲသ့ၣ်တဖၣ်န့ၣ် ပတၢ်ဘၣ်ထွဲန့ၣ် မ့ၢ်ဒၣ်ကစၢ်ယွၤန့ၣ်လီၤ. အဃိသတးဒီးပကဘၣ်သ့ၣ်ညါက့ၤပလုၢ်ပပှ့ၤ, ဒီးပဝဲသ့ၣ်တဖၣ်န့ၣ် ပသုတမ့ၢ်ပှၤသ့ၣ်တဖၣ်လၢအိၣ်မူဒ် ပတၢ်ဘၣ်ပသးဒၣ်ပဝဲအသိးလၢၤတဂ့ၤ, မ့ၢ်တခီန့ၣ် ပကမ့ၢ်ပှၤသ့ၣ်တဖၣ်လၢအိၣ်မူက့ၤဒ်တၢ်ဘၣ်ကစၢ်ယွၤအသး, ဒီးပကသ့ၣ်ညါက့ၤပဝဲသ့ၣ်တဖၣ် ပတၢ်ဘၣ်ထွဲလိာ်က့ၤပသး ပှၤလၢအပှ့ၤက့ၤပှၤတဂၤအံၤ အတၢ်ဘၣ်အသးန့ၣ်လီၤ. အဃိသတးဒီးတဂီၤညါအံၤန့ၣ် ပကဒုးသ့ၣ်နီၣ်ထီၣ်လိာ်သကိးက့ၤပသးလၢတၢ်ဂ့ၢ်ဖိသၢဘီန့ၣ်လီၤ. တၢတဘီန့ၣ် ပတုၤလၢပှၤအစုပူၤန့ၣ် ကဲပှၤအတၢ်လီၤ. ပတုၤလၢပှၤအစုပူၤ ကဲပှၤအတၢ်လီၤ. ဖဲအံၤန့ၣ် ပကဆိကမိၣ်သကိးဝဲဒၣ်တၢ်ကတိၤဖိလၢအမ့ၢ်ဝဲဒၣ် ဘၣ်ဃးဒီး ပှ့ၤတၢ်ဘၣ်နီၤ. ပှ့ၤတၢ်န့ၣ် ပမ့ၢ်ဟ့ၣ်တၢ်အဒိန့ၣ် ပကတဲဒ်သိးတၢ်ဖိတၢ်လံၤတခါ တဘျီခါန့ၣ် အဝဲအိၣ်လၢပစုပူၤလီၤ. ဘၣ်ဆၣ်သနာ်က့ဒီး ခဲအံၤန့ၣ် လဲၤတုၤဝဲဒၣ်လၢပှၤတဂၤအစုပူၤ ဒီးဖဲန့ၣ်ဆၢကတီၢ်န့ၣ် ခီဖျိလၢပတၢ်ဖိတၢ်လံၤတခါအံၤ မ့ၢ်လဲၤတုၤလၢပှၤအစုပူၤ ဒီးပဝဲသ့ၣ် ပဝဲ ပမ့ၢ်သးလီက့ၤ ပတၢ်ဖိတၢ်လံၤတခါအံၤန့ၣ် ပကဃ့ပှ့ၤက့ၤအီၤ အဒိပက ဒ်သိးပမ့ၢ်တဲလၢပကျိာ်န့ၣ်နီၤ ပမ့ၢ်ဃ့အီၤဒုတမ့ၢ်လၢအဝဲကဟ့ၣ်ပှၤဘၣ်မး မ့ၢ်မလဲၣ်စ့ၢ် ခီဖျိလၢပဝဲသ့ၣ်တဖၣ် အဒိပဆါကွံာ်အီၤ ပဟ့ၣ်ကွံာ်အီၤအဃိသတးဒီးကဲထီၣ်အဝဲအတၢ်လံ တမ့ၢ်လၢပတၢ်ဘၣ်. အဃိသတးဒီးဖဲန့ၣ်ဆၢကတီၢ်န့ၣ် ဒ်သိးပဝဲသ့ၣ်တဖၣ်ပမ့ၢ်သးလီက့ၤန့ၣ် ပကဘၣ်ပှ့ၤက့ၤ, ပကဘၣ်ပှ့ၤက့ၤ ဒီးဖဲန့ၣ်ဆၢကတီၢ်န့ၣ် ပကဘၣ်သ့ၣ်ညါလၢ ပပှ့ၤက့ၤန့ၣ်အဒိ အခီၣ်ထံးခါန့ၣ် ပဆါအီၤန့ၣ် မ့မ့ၢ်တပီၢ် အခဲအံၤန့ၣ် ပကပှ့ၤက့ၤတပီၢ်ဒုတမ့ၢ်လၢကန့ၢ်ဘၣ်. မ့ၢ်မနုၤလဲၣ်န့ၣ် ခီဖျိလၢအဝဲစ့ၢ်ကီး သးလီဝဲ ဒီးပဝဲပဆါတ့ၢ်အီၤလံ ဒီးအခဲအံၤန့ၣ် ပသးပနီၢ်ကစၢ်ဒၣ်ဝဲ ပသးလီက့ၤအဃိသတးဒီး ပကဃ့ပှ့ၤက့ၤအီၤအဃိသတးဒီး ပကဘၣ်သ့ၣ်ညါလၢ ပှၤတဂၤအံၤန့ၣ် အဝဲကကွၢ်ဝဲဒၣ် ခီဖျိလၢတၢ်ဖိတၢ်လံၤတခါအံၤ လိၣ်ဝဲဒၣ်လၢပှၤတဂၤအံၤအဂီၢ်နီၢ်နီၢ်လီၤ. အဃိသတးဒီးအဝဲန့ၣ် ကဆါက့ၤဝဲန့ၣ် အဝဲ ဒ်အဝဲကိးဝဲဒၣ်အပှ့ၤအသိးဘၣ်နီၤ ပဝဲလၢပသးလီက့ၤတဂၤန့ၣ် ပကဘၣ်ဟ့ၣ်ဝဲဒၣ်အပှ့ၤန့ၣ်လီၤ. အဃိသတးဒီး ဖဲန့ၣ် ပကဘၣ်သ့ၣ်ညါလၢအဝဲမ့ၢ်ကိးဝဲဒၣ်အပှ့ၤထဲလဲၣ်ထဲလဲၣ် မ့ၢ်လီၤဘီလီၤမုၢ်အပှ့ၤမ့ၢ်ဒိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ ခီဖျိလၢပအဲၣ်ဒိးန့ၢ်ဘၣ်က့ၤ ခီဖျိလၢပသးလီဘၣ်က့ၤအဃိသတးဒီးပဝဲသ့ၣ်တဖၣ်န့ၣ် ပကဘၣ်ဂုာ်ကျဲးစၢးဒီးပကဘၣ်ဟံးက့ၤဝဲဒၣ်တၢ်အန့ၣ်န့ၣ်လီၤ. အဃိသတးဒီး ဖဲန့ၣ် ပကကွၢ်က့ၤ ကစၢ်ယွၤစ့ၢ်ကီး တဘျီခါန့ၣ် ပအိၣ်လၢအစုပူၤလီၤ. ဘၣ်ဆၣ်သနာ်က့န့ၣ် တုၤမ့ၢ်ပဝဲသ့ၣ်တဖၣ် ပလဲၤတုၤလၢ မုၣ်ကီၤလံၢ်အစုပူၤဘီဒုန့ၣ် ဖဲန့ၣ်ပကထံၣ်ဘၣ်က့ၤလၢ ကစၢ်ယွၤန့ၣ် အဝဲသးလီက့ၤဝဲဒၣ်အဖိအလံၤသ့ၣ်တဖၣ် ဒီးဒ်န့ၣ်အသိးလီၤ မုၣ်ကီၤလံၢ်စ့ၢ်ကီး အဝဲသးလီဝဲဒၣ်ကစၢ်ယွၤအဖိအလံၤစ့ၢ်ကီးန့ၣ်လီၤ. အဃိသတးဒီး မုၣ်ကီၤလံၢ်န့ၣ် အဝဲကွဲန့ၢ်လွဲန့ၢ်ဝဲဒၣ်အကလုာ်ကလုာ်လီၤ. အဃိသတးဒီးဖဲန့ၣ်ပကထံၣ်ဘၣ်က့ၤလၢပှၤလၢတသ့ၣ်ညါက့ၤအတၢ်မ့ၢ်တၢ် ပှၤလၢတသ့ၣ်ညါက့ၤအကစၢ်လၢအမ့ၢ်ဝဲဒၣ်ပှၤပှ့ၤက့ၤအီၤတဂၤအံၤဘၣ်ဒီး ပဝဲသ့ၣ်တဖၣ်ဒုန့ၣ် ပကတုၤဆူမုၣ်ကီၤလံၢ်အတၢ်ကွဲန့ၢ်လွဲန့ၢ်အစုပူၤန့ၣ်လီၤ. အဃိသတးဒီး ဖဲန့ၣ်ပကထံၣ်ဘၣ်က့ၤလၢ ဘၣ်ဃးဒီးတၢ်ဂ့ၢ်အံၤန့ၣ် ပသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ် အါဒၣ်တက့ၢ်န့ၣ် တၢ်လၢပှၤကညီအပူၤန့ၣ် ယနီၢ်ကစၢ်ဒၣ်ဝဲ ယမ့ၢ်ဖးန့ၣ် ယစိတ်ဝင်စား ဘၣ်ဆၣ်သနာ်က့န့ၣ် ခီဖျိလၢပှၤကညီအပူၤန့ၣ် ပှၤမ့ၢ်ကွဲးလၢလံာ်န့ၣ် ပဖးန့ၣ်တၢ်ဂ့ၢ်အီၤန့ၣ် တနီၤနီၤန့ၣ် ထီထီဒီးအါအဃိသတးန့ၣ် တဘျီဘျီန့ၣ် ပဝဲသ့ၣ်တဖၣ်န့ၣ် ပဖးပျီ ဘၣ်ဆၣ်သနာ်က့န့ၣ် ပတူၢ်အီၤတန့ၢ်ဘၣ်. ဘၣ်ဆၣ်သနာ်က့န့ၣ် ပူလၢအမ့ၢ်ဝဲဒၣ် ပှၤကညီအတၢ်စံၣ်စိၤတဲစိၤအပူလၢအမ့ၢ်ဝဲဒၣ် ပဝဲသ့ၣ်တဖၣ်ပကနၢ်ဟူဘၣ်လီၤ. ဘၣ်ဃးဒီးခူၣ်နီၣ်လ့ဒီးနီၢ်မုၢ်အ့အပူန့ၣ် ခီဖျိလၢပှၤလံာ်စီဆှံကၠိဖိသ့ၣ်တဖၣ် အဝဲသ့ၣ်တဖၣ် တဘျီဘၣ်တဘျီဒီး အဝဲသ့ၣ်တဖၣ်တၢ်ပျၢ်ကၠိန့ၣ် အဝဲသ့ၣ်တဖၣ်ဘၣ်ဟ့ၣ်ထီၣ်ဝဲဒၣ် တၢ်ဒုးနဲၣ်သ့ၣ်တဖၣ်အသိးန့ၣ် ဒီးဘၣ်ဃးဒီးပူတပူအံၤန့ၣ် ယနီၢ်ကစၢ်ဒၣ်ဝဲ ခီဖျိလၢယကွၢ်ဘၣ်လၢတၢ်ဂီၤမူအဃိသတးဒီး ပကွၢ်ဒီးပကတဲလဲၣ် ပတိၢ်န့ၢ်အီၤညီဘၣ်နီၤ ပထံၣ်မှံက့ၤအီၤ ဒီးပတိၢ်န့ၢ်အီၤညီန့ၣ်လီၤ. အဃိသတးဒီး ခဲအံၤန့ၣ် ဘၣ်ဃးဒီးကစၢ်ယွၤအတၢ်ပှ့ၤက့ၤပှၤ, ကစၢ်ယွၤအတၢ်ပှ့ၤက့ၤပှၤ, ဒီးအဃိသတးဒီးပဝဲသ့ၣ်တဖၣ်န့ၣ် ပဘၣ်သ့ၣ်ညါလၢပအိၣ်ဒီးပလုၢ်ပပှ့ၤ, ဒ်န့ၣ်အသိးဒီးပကထိၣ်သတြီၤက့ၤဒီး ပှၤကညီအတၢ်စံၣ်စိၤတဲစိၤ အတၢ်တဲပူလၢအမ့ၢ်ဝဲဒၣ် ခူၣ်နီၣ်လ့ဒီးနီၢ်မုၢ်အ့အပူန့ၣ်လီၤ. ဒီးပမ့ၢ်ကွၢ်က့ၤ ပူတပူအံၤပူၤန့ၣ် ပကထံၣ်ဘၣ်လၢ တၢ်လၢနီၢ်မုၢ်အ့န့ၣ် အဝဲန့ၣ် တချုးလၢအဝၤကလဲၤကူလဲၤမၤကၤတၢ်အဆၢကတီၢ်န့ၣ် အဝဲန့ၣ် အဝၤန့ၣ် အတၢ်မၤတ့ၢ်န့ၢ်အီၤတၢ်ခဲလၢာ် တၢ်လၢအလိၣ်သ့ၣ်တဖၣ် လၢဟံၣ်လၢဃီ ဒ်သိးလၢအမါန့ၣ် အဝဲ ဒ်သိးသုတမၤဘၣ်တၢ်အဂီၢ်န့ၣ် အဝဲန့ၣ်ကတဲာ်ကတီၤတ့ၢ်န့ၢ်ဝဲဒၣ် ခီဖျိလၢဒ်စးထီၣ်လၢထံနိသ့ၣ်တဖၣ် ဒၢးပှဲၤဂၤန့ၢ်ဝဲ မၤပှဲၤဂၤန့ၢ်ဝဲ, ဒ်န့ၣ်အသိး သ့ၣ်မုၢ်ဝၣ်ဘိ ဘူဘ့ၣ်ဟူသၣ်သ့ၣ်တဖၣ်န့ၣ် အဝၤန့ၣ် အဝဲမၤလၢမၤပှဲၤဂၤန့ၢ်ဝဲဒၣ်အမါအဂီၢ်န့ၣ်လီၤ. ဒီး တကးဒံးဘၣ်ဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢ ခူၣ်နီၣ်လ့န့ၣ် အဝဲဖဲအဝဲကကူးလဲၤမၤကၤတၢ်အဆၢကတီၢ်န့ၣ် အဝဲကတဲာ်ကတီၤတ့ၢ်န့ၢ်အမါ, ဒီးအဝဲလၢ 7 နံၣ်အတီၢ်ပူၤန့ၣ် ဒ်သိးအမါန့ၣ် သုတကဲထီၣ်တၢ်ကီတၢ်ခဲအဂီၢ်န့ၣ် အဝဲကတဲာ်ကတီၤန့ၢ်ဝဲ, ဒီးအဝဲတချုးလၢ အဝဲကခါလီၤအခီၣ်လၢကဟးထီၣ်ဒံးဘၣ်တၢ်န့ၣ် အဝဲမၢလိာ်တ့ၢ်ဝဲဒၣ်အမါလၢ တဘၣ်စံၣ်လီၤလၢ ပမ့ၢ်တဲလၢပကျိာ်န့ၣ် တဘၣ်စံၣ်လီၤလၢတၢ်ဖးလၢ်တဂ့ၤနီၤ, တဘၣ်စံၣ်လီၤလၢတၢ်ဖးလၢ်တဂ့ၤနီၤ. ဘၣ်မနုၤအဃိသတးလဲၣ် ခီဖျိလၢ တၢ်လၢအလိၣ်သ့ၣ်တဖၣ်န့ၣ် အဝၤန့ၣ် မၤတ့ၢ်န့ၢ်အီၤလၢလၢပှဲၤပှဲၤလံ, လၢအဂီၢ်န့ၣ် တၢ်မနုၤမးတလိၣ်လၢၤဘၣ်. အဃိသတးဒီးအဝၤန့ၣ် မၢလိာ်တ့ၢ်အီၤဒ်န့ၣ်, ဒီးဖဲန့ၣ်ဆၢကတီၢ်န့ၣ် ပမ့ၢ်တဲလၢအပူၤန့ၣ် အဝၤန့ၣ်လဲၤတၢ်တယံာ်ဘၣ်, ဒီး ဘၣ်တနံၤန့ၣ် လၢမုၢ်ဟါလီၤဆၢကတီၢ်န့ၣ် ပကထံၣ်ဘၣ်လၢ နီၢ်မုၢ်အ့န့ၣ် အဝဲထါတၢ် ထါတၢ်လၢဟံၣ်ဖီခိၣ်ဒီး အဝဲနၢ်ဟူဝဲဒၣ်လၢအထီၣ်ဖိတဒုန့ၣ်ဟဲက့ၤဒီးကိး ဒီးအကိးသီၣ်အဃိသတးဒီး အဝဲကွၢ်ဝဲဒၣ် လဲၤလီၤကွၢ်ဒီး အဝဲကွၢ်ဝဲဒၣ်ဒီး ထံၣ်ဝဲဒၣ်လၢအထီၣ်ဖိန့ၣ် ခီဖျိလၢဂုၢ်ဘံအီၤအဃိသတးဒီး ဖဲန့ၣ်န့ၣ် အထီၣ်ဖိန့ၣ်ကိးဝဲဒၣ် ကိးကလူဝဲဒၣ်အကိာ်ဒိၣ်မးန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် အဝဲန့ၣ်ကွၢ်ဝဲဒီးသးကညီၤဘၣ်ဝဲဒၣ်အထီၣ်ဖိ အဃိသတးဒီး ဖဲအဝဲအထါတၢ်မ့ၢ်နီၤ အထါတၢ်ဆၢကတီၢ်န့ၣ် အဝဲခီဖျိလၢနၢ်ဟူဒ်န့ၣ်ဒီး အဝဲလဲၤကွၢ်ဝဲ ဒီးအဝဲသးအိၣ်အဲၣ်ဒိးလဲၤမၤစၢၤဝဲဒၣ်အထီၣ်ဖိအဃိသတးဒီး ဖဲန့ၣ်အဝဲဟံးထီၣ်ဝဲဒၣ် အထါတၢ် အသဘံဘိဖိဒီးအဝဲ လဲၤလီၤဝဲဆူကိၣ်လၣ်ဒ့ဒီးအဝဲ လဲၤတီၢ်ဝဲဒၣ်ဂုၢ်တဘိန့ၣ်လီၤ. ဒီးဖဲန့ၣ်န့ၣ် တၢ်စံးဝဲဒၣ်လၢ အဝဲတီၢ်ဝဲဒၣ်ဂုၢ်န့ၣ် တီၢ်ဝဲတထံၣ် ဒီးဂုၢ်တဘိန့ၣ် အခီၣ်ထံးခါန့ၣ် အတၢ်ဘံဝဲဒၣ်အထီၣ်ဖိန့ၣ်ဂုၢ်န့ၣ်ဆံးလီၤ. တမ့ၢ်လၢဂုၢ်လၢအဒိၣ်ဘၣ်ဆၣ်သနာ်က့ ခီဖျိအဝဲလဲၤတီၢ်ဝဲတထံၣ် ဒီးဂုၢ်န့ၣ်ဒိၣ်ထီၣ်တစဲး ဒီးအဝဲတီၢ်တဂၤအသီတထံၣ်န့ၣ် ဂုၢ်န့ၣ်ဒိၣ်ထီၣ်တစဲး. စရီဖဲန့ၣ်ပကထံၣ်ဘၣ်က့ၤလၢ ဂုၢ်တဘိန့ၣ် အဝဲဒိၣ်ထီၣ်ဒိၣ်ထီၣ်ဒီးတုၤဒၣ်လဲာ်လၢ အဝဲဘံက့ၤဝဲဒၣ် နီၢ်မုၢ်အ့န့ၣ်လီၤ. အဃိသတးဒီးဖဲန့ၣ်ပကထံၣ်ဘၣ်က့ၤလၢ ပတၢ်အိၣ်မူပူၤန့ၣ်နီၤ ဒ်နီၢ်မုၢ်အ့အဝဲနီၢ်ကစၢ်ဒၣ်ဝဲ အဝၤမၢလိာ်တ့ၢ်အီၤလၢတဘၣ်စံၣ်လီၤဆူကိၣ်လၣ်ဒ့တဂ့ၤ. ဘၣ်ဆၣ်သနာ်က့န့ၣ် ခီဖျိလၢအဝဲလၢတၢ်တပာ်သူၣ်ပာ်သး လၢတၢ်တတူၢ်သူၣ်တူၢ်သးက့ၤလၢအပူၤန့ၣ် ပကထံၣ်ဘၣ်လၢအဝဲသးပ့ၤနီၣ်ကွံာ်ဝဲဒၣ် အဝၤအတၢ်မၤလိာ် ဒီးအဝဲတဒိကနၣ်ဘၣ်ဝဲအဃိသတးဒီး ပကထံၣ်ဘၣ်လၢ အဝဲနီၢ်ကစၢ်ဒၣ်ဝဲန့ၣ် တုၤဝဲဒၣ်ဆူဂုၢ်အကျိာ်ပူၤန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤလၢလံာ်စီဆှံပူၤစ့ၢ်ကီး လၢပျၢၤမိၢ်ပၢ် ပမိၢ်ဒိၣ်ပၢ်ဒိၣ်လၢအမ့ၢ်ဝဲဒၣ် စီၤအၤဒၣ်ဒီးနီၢ်အံၤအူစ့ၢ်ကီးဒ်န့ၣ်အသိးလီၤ. အဝဲသ့ၣ်တဖၣ်အိၣ်လၢဟ့ၣ်ဒံးတၢ်သၣ်လီၢ် ကစၢ်ယွၤကတဲာ်ကတီၤန့ၢ်အီၤတၢ်လၢလၢပှဲၤပှဲၤ တၢ်အီၣ်ကူၣ်အီပှဲၤ ဒီးတၢ်လၢတၢ်ပှဲၤလၢအဝဲသ့ၣ်တဖၣ်အဂီၢ် ဒီးတကးဒံးဘၣ်အိၣ်ဒီးတၢ်စိတၢ်ကမီၤလၢကဘၣ်ပၢဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်ဖဲ 1 မိၤၡ့အဆၢဒိၣ် 2 အဆၢဖိ 16, 17 န့ၣ် ကစၢ်ယွၤတဲအီၤလၢ ကယဲၢ်သ့ၣ်သၣ်လၢတၢ်လီၢ် လၢအအိၣ်လၢတၢ်လီၢ်အံၤအပူၤအံၤန့ၣ် နအီၣ်အီၤ ဒီးနအီၣ်အီၤဘၣ်သၢ. မ့မ့ၢ်တၢ်သ့ၣ်ညါတၢ်ဂ့ၤဒီးတၢ်အၢအသ့ၣ်တထံးန့ၣ် မ်နသုတအီၣ်အီၤတဂ့ၤ. အဂ့ၢ်ဒ်အံၤ, မုၢ်တနံၤလၢနအီၣ်အီၤန့ၣ် နကသံဒီးနကသံလီၤ. အဃိသတးဒီးဖဲန့ၣ် ပကထံၣ်ဘၣ်က့ၤလၢကစၢ်ယွၤအတၢ်မၤလိာ်ဖိတဘီ ကစၢ်ယွၤန့ၣ် ကတဲာ်ကတီၤန့ၢ်ဝဲဒၣ် မိၢ်ဒိၣ်ပၢ်ဒိၣ်သ့ၣ်တဖၣ်အဂီၢ်တၢ်လၢလၢပှဲၤပှဲၤလီၤ. ဘၣ်ဆၣ်သနာ်က့ဒီး တၢ်လၢအဝဲသ့ၣ်တဖၣ်ကဘၣ် ဟးဆှဲးဝဲ ဒီးတၢ်လၢအဝဲသ့ၣ်တဖၣ်ကဘၣ်မၤထွဲဝဲဘၣ်နီၤ ကစၢ်ယွၤမၢလိာ်တ့ၢ်အီၤတၢ်ဂ့ၢ်တဘီအံၤန့ၣ် ပကထံၣ်ဘၣ်လၢအဝဲသ့ၣ်တဖၣ် မၤကမၣ်ဘၣ်ဝဲ ဒီးခီဖျိလၢတၢ်တတူၢ်သူၣ်ပာ်သးအပူၤ တၢ်တဒိကနၣ်အပူၤန့ၣ် အဝဲသ့ၣ်တဖၣ်န့ၣ် တုၤဝဲဒၣ်ဆူမုၣ်ကီၤလံၢ်အစုပူၤန့ၣ်လီၤ. အဃိသတးဒီး နီၢ်မုၢ်အ့စ့ၢ်ကီး အဝဲနီၢ်ကစၢ်ဒၣ်ဝဲလၢတၢ်တတူၢ်သူၣ်ပာ်သးအပူၤ အဝဲစ့ၢ်ကီးပကထံၣ်ဘၣ်လၢတုၤဝဲဒၣ်ဆူဂုၢ်အစုပူၤ ခီဖျိလၢတၢ်တဒိကနၣ်အဃိန့ၣ်လီၤ. အဃိသတးဒီး တုၤမ့ၢ်လၢပတဒိကနၣ်တၢ် တုၤမ့ၢ်လၢပသးပ့ၤနီၣ်ကွံာ်ပတၢ်မ့ၢ်တၢ်ဒီး ပဝဲသ့ၣ်တဖၣ်န့ၣ် ပတုၤဆူ ပှၤဂၤအစုပူၤ ဒီးပကဲထီၣ်က့ၤဝဲဒၣ်ပှၤဂၤအတၢ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤ ပတၢ်တဲ ပှၤကညီအတၢ်တဲပူအံၤ ဒီးပမ့ၢ်ထိၣ်သတြီၤက့ၤန့ၣ် ပမ့ၢ်ဟံးန့ၢ်က့ၤ တၢ်မၤလိန့ၣ် ပကထံၣ်ဘၣ်လၢနီၢ်မုၢ်အ့ အဝဲနီၢ်ကစၢ်ဒၣ်ဝဲ အိၣ်လၢ ဖဲအအိၣ်လၢဂုၢ်အကျိာ်ပူၤဆၢကတီၢ်န့ၣ် ပကထံၣ်ဘၣ်လၢအဝဲ ဘၣ်တၢ်ပာ်ဖျါလၢအဝဲမ့ၢ်လ့ၣ်လူလ့ၣ်ဘဲအသးရူၤရူၤ ဂုၢ်စ့ၢ်ကီးန့ၣ် အဝဲထုးထီၣ်ဝဲဒၣ်ကဟၣ်ထူကဟၣ်ထါဒီး ဖျါလၢ လီၤဂာ်ဒ်သိးတၢ်မုာ်ဘၣ်အဂီၢ်နီၤ. အဃိသတးဒီး မ့ၢ်တၢ်တခါလၢလီၤဂာ်ဒ်သိးပဝဲသ့ၣ်တဖၣ်စ့ၢ်ကီးတဘျီဘျီ တုၤမ့ၢ်ပအိၣ်လၢမုၣ်ကီၤလံၢ်အစုပူၤန့ၣ် ပတသ့ၣ်နီၣ်ထီၣ်လၢပကဘၣ်မၤထူၣ်ဖျဲးထီၣ်ပသး မ့ၢ်တခီန့ၣ် ပဝဲသ့ၣ်တဖၣ်လီၤဂာ်ဒ်သိးပအိၣ်မုာ်ဘၣ်ပှၤ ပျီၣ်ဘၣ်ပှၤ ဒီးပကတဲလဲၣ် ပမၤလၢာ်ဒၣ်ပတၢ်ဆၢကတီၢ်လၢမုၣ်ကီၤလံၢ်အစုပူၤအသိးန့ၣ်လီၤ. အဃိသတးဒီး အအံၤမ့ၢ်တၢ်တခါလၢပဝဲသ့ၣ်တဖၣ်န့ၣ် ပကဘၣ်သ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ်န့ၣ် ပတမ့ၢ်ပှၤသ့ၣ်တဖၣ်လၢ တမ့ၢ်တၢ်လၢ အလုၢ်အပှ့ၤတအိၣ်ဘၣ်. မ့ၢ်တခီန့ၣ် ပကဘၣ်သ့ၣ်ညါက့ၤ ပမ့ၢ်ပှၤသ့ၣ်တဖၣ်လၢပအိၣ်ဒီးပလုၢ်ပပှ့ၤ ခီဖျိလၢကစၢ်ယွၤပှ့ၤက့ၤပှၤ, ဒီးအဃိသတးဒီးပကဘၣ်သ့ၣ်ညါက့ၤ ပတၢ်မ့ၢ်တၢ် ဒီးပကဘၣ်သ့ၣ်ညါက့ၤပှၤလၢအပှ့ၤက့ၤပှၤတဂၤအံၤ အတၢ်အဃိသတးဒီးပဝဲသ့ၣ်တဖၣ်န့ၣ် ပအိၣ်မူဒ်ပတၢ်ဘၣ်ပသးဒၣ်ဝဲတသ့ဘၣ်. ပကဘၣ်အိၣ်မူဒ် ပှၤလၢအပှ့ၤက့ၤပှၤတဂၤအံၤအတၢ်ဘၣ်အသးအသိးန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ် တၢ်ပာ်ပပှ့ၤဖးဒိၣ်န့ၣ်လီၤ. တၢ်ပာ်ပပှ့ၤဖးဒိၣ်န့ၣ်လီၤ. ဒီးပမ့ၢ်ကွၢ်က့ၤ နီၢ်မူအ့န့ၣ် ဖဲအဝဲအဝၤသ့ၣ်ညါဝဲဒၣ်တဘျီဃီ လၢအဝဲနီၢ်ကစၢ်ဒၣ်ဝဲ ခီဖျိလၢဂုၢ်အတၢ်ဟံးန့ၢ်အီၤ ဒီးအတၢ်က့ၤကိးအီၤဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢ ဝၤတဂၤအံၤတအိၣ်လၢအလီၢ်အကျဲဘၣ်. မ့ၢ်တခီန့ၣ် အဝဲလူၤက့ၤဝဲဒၣ်အမါန့ၣ်လီၤ. ဒ်သိးအဝဲကဒိးန့ၢ်ဘၣ်က့ၤဝဲဒၣ်အမါအဂီၢ်န့ၣ် အဝဲဘၣ်လူၤက့ၤဝဲဒၣ်န့ၣ်လီၤ. ဒ်န့ၣ်အသိးလီၤ ပမ့ၢ်ကွၢ်က့ၤကစၢ်ယွၤစ့ၢ်ကီး အဲၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်တုၤဒၣ်လဲာ်လၢ ကစၢ်ယွၤန့ၣ်သ့ၣ်ညါဝဲထံၣ်ဝဲလၢပဝဲဖိလံၤသ့ၣ်တဖၣ်န့ၣ် ပတုၤဆူတၢ်ဟးဂူာ်ဟးဂီၤ ပတုၤဆူမုၣ်ကီၤလံၢ်အထၢပူၤလံ. အဃိသတးဒီး ကစၢ်ယွၤန့ၣ်အဝဲ တပျဲကလီပှၤ မ့ၢ်တခီန့ၣ် ကစၢ်ယွၤန့ၣ် အဝဲသးအိၣ်လူၤက့ၤစ့ၢ်ကီးပဝဲဒၣ်န့ၣ်လီၤ. အဃိသတးဒီးဖဲန့ၣ် ပကထံၣ်ဘၣ်က့ၤလၢ နီၢ်မူအ့စ့ၢ်ကီး ခီဖျိလၢအဝဲ တုၤလၢဂုၢ်ကျီပူၤအဆၢကတီၢ်န့ၣ် ပကထံၣ်ဘၣ်က့ၤလၢအဝၤန့ၣ် ဘၣ်လူၤက့ၤအီၤ ဒီးတကးဒံးဘၣ် ပကထံၣ်ဘၣ်စ့ၢ်ကီးလၢ ကစၢ်ယွၤစ့ၢ်ကီး အဝဲနာ်က့န့ၣ် သ့ၣ်ညါဝဲဒၣ်လၢပဝဲဖိလံၤသ့ၣ်တဖၣ်န့ၣ် ပအိၣ်ဝဲဒၣ်လၢဒုၣ်ဒါအစုပူၤလၢအမ့ၢ်ဝဲဒၣ်မုၣ်ကီၤလံၢ်အစုပူၤ အဃိသတးဒီးပဝဲသ့ၣ်တဖၣ်န့ၣ် ဒ်သိးပကဒိးန့ၢ်ဘၣ်က့ၤ ပတၢ်မ့ၢ်တၢ် ဒီးဒ်န့ၣ်အသိးကစၢ်ယွၤစ့ၢ်ကီး ဒ်သိးအဝဲကဒိးန့ၢ်ဘၣ်က့ၤဝဲဒၣ်အဖိလံၤသ့ၣ်တဖၣ်အဂီၢ်န့ၣ် အဝဲကဘၣ်ပှ့ၤက့ၤဝဲဒၣ် ကဘၣ်ဃုက့ၤဝဲဒၣ် ကစၢ်ယွၤန့ၣ်သးလီက့ၤဝဲဒၣ် ပဝဲသ့ၣ်တဖၣ် အဃိသတးဒီးပဝဲသ့ၣ်တဖၣ်န့ၣ် ပကဘၣ်သ့ၣ်ညါလီၤက့ၤပတၢ်အိၣ်မူ ပမ့ၢ်ပှၤသ့ၣ်တဖၣ်လၢပအိၣ်ဒီးပလုၢ်ပပှ့ၤဖးဒိၣ်န့ၣ်လီၤ. ဒီးပလုၢ်ပပှ့ၤအံၤန့ၣ် တမ့ၢ်လၢတၢ်ပှ့ၤက့ၤပှၤလၢကျိၣ်လၢစ့လၢထူလၢတၢ်ပီးတၢ်လီဘၣ် မ့ၢ်တခီန့ၣ် တၢ်ပှ့ၤက့ၤပှၤလၢသွံၣ်လၢအမ့ၢ်ဝဲဒၣ်ကစၢ်ယွၤအသွံၣ်န့ၣ်လီၤ. အဃိသတးဒီး ဖဲန့ၣ်ပကထံၣ်ဘၣ်စ့ၢ်ကီးလၢနီၢ်မူအ့စ့ၢ်ကီး ဒ်အဝဲအဝၤအတၢ်လိၣ်ဘၣ်အီၤဒီးအဝၤအတၢ်အဲၣ်ဘၣ်အဃိသတးဒီး အဝၤန့ၣ်ဘၣ်လူၤက့ၤဝဲ, ဒီးလၢအဝၤအတၢ်လူၤက့ၤအီၤအံၤန့ၣ်စ့ၢ်ကီး ပကထံၣ်ဘၣ်လၢ ဂုၢ်န့ၣ် အဝဲဃ့ဝဲဒၣ် ခူၣ်နီၣ်လ့ အသွံၣ်, တၢ်လၢတၢ်ဂုၤတၢ်ဂၤအသွံၣ်န့ၣ်တန့ၢ်ဘၣ်, မ့ၢ်တခီန့ၣ် ကဘၣ်မ့ၢ်ဝဲဒၣ် ခူၣ်နီၣ်လ့အကိာ်ဘိအသွံၣ်န့ၣ်လီၤ. အဃိသတးဒီးဖဲန့ၣ်ပကထံၣ်ဘၣ်က့ၤလၢ လၢသးသမူအဂီၢ်န့ၣ် လၢသးသမူအဂီၢ်လီၤ. အဃိသတးဒီးပပှ့ၤက့ၤလၢတၢ်အဂၤတန့ၢ်ဘၣ်. ဒ်သိးခူၣ်နီၣ်လ့ကန့ၢ်ဘၣ်က့ၤဝဲနီၢ်မူအ့အဂီၢ်န့ၣ် ကလဲၤပှ့ၤဝဲလၢကျိၣ်လၢစ့ လၢတၢ်ထူးတၢ်တီၤန့ၣ်တန့ၢ်ဘၣ်, မ့ၢ်တခီန့ၣ် အဝဲကဘၣ်ပှ့ၤက့ၤဝဲဒၣ်လၢအသွံၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး လၢကစၢ်ယွၤအတၢ်အဲၣ်ပှၤ, ဒီးကစၢ်ယွၤအတၢ်ပှ့ၤက့ၤပှၤ, ဒီးပကမ့ၢ်ပှၤသ့ၣ်တဖၣ်လၢပကသ့ၣ်ညါက့ၤ ပအိၣ်ဒီး ပပှ့ၤပကလံၤ လၢကစၢ်ယွၤအတၢ်အဲၣ်အထူအယိာ်, ဒီးကစၢ်ယွၤပာ်ပှၤပလုၢ်ပပှ့ၤန့ၣ်ဖးဒိၣ် လၢအမ့ၢ်ဝဲဒၣ် တၢ်ပှ့ၤက့ၤပှၤလၢအသွံၣ်စီဆှံန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤက့ၤပသး, ဒီးပကမ့ၢ်ပှၤသ့ၣ်တဖၣ်လၢပာ်လုၢ်ပာ်ပှ့ၤက့ၤပတၢ်အိၣ်မူ, ဒီးပကအိၣ်မူက့ၤဒ်တၢ်ဘၣ်ကစၢ်ယွၤအသးအသိးန့ၣ်တက့ၢ်. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီန့ၣ် ယွၤအဲၣ်ပှၤဒိၣ်မးတုၤလၢအပှ့ၤက့ၤပှၤလၢအသွံၣ်န့ၣ်လီၤ. ယွၤအဲၣ်ပှၤဒိၣ်မး တုၤလၢအပှ့ၤက့ၤပှၤလၢအသွံၣ်န့ၣ်လီၤ. ဒီးပမ့ၢ်ကွၢ်က့ၤ ခူၣ်နီၣ်လ့အဝဲနီၢ်ကစၢ်ဒၣ်ဝဲအဲၣ်ဝဲဒၣ်အမါလၢာ်သးလီၤ. ခီဖျိလၢအဝဲအဲၣ်ဘၣ်ဝဲဒၣ်အမါအဃိသတးဒီး တၢ်လၢအဝဲကဘၣ်ဟ့ၣ်က့ၤဝဲဒၣ်, တၢ်လၢအဝဲကဘၣ်ဟ့ၣ်က့ၤဝဲဒၣ်န့ၣ် မ့ၢ်အိၣ်ဝဲဒၣ်ဆံးအါဆံးအါဘၣ်ဆၣ်သနာ်က့ဒီးအဝဲကဟ့ၣ်ဝဲဒၣ်န့ၣ်လီၤ. ဒီးအဃိသတးဒီးပကထံၣ်ဘၣ်လၢ ဖဲန့ၣ်ဆၢကတီၢ်န့ၣ် ခူၣ်နီၣ်လ့အနီၢ်ကစၢ်ဒၣ်ဝဲ အဝဲန့ၣ် ဂုာ်ကျဲးစၢးလၢဒ်သိးအမါတဂၤအံၤကဒိးန့ၢ်ဘၣ်က့ၤဝဲအဂီၢ်န့ၣ် အဝဲဂုာ်ကျဲးစၢး ဒီးပကတဲလဲၣ် ကူၣ်ထီၣ်ဖးလီၤဝဲလၢ ဒ်သိးအဝဲကပှ့ၤက့ၤဝဲဒၣ်လၢတၢ်အဂုၤအဂၤဘၣ်နီၤ. အဃိသတးဒီး ဖဲန့ၣ်ပကထံၣ်ဘၣ်လၢအဝဲန့ၣ် လဲၤဝဲဒၣ်လၢဂုၢ်အိၣ်ဒီးအဝဲလဲၤဟ့ၣ်ဝဲဒၣ်လၢ ထွံၣ်အသွံၣ်, တၢ်ဆၣ်ဖိကီၢ်ဖိအသွံၣ်, ဘၣ်ဆၣ်သနာ်က့န့ၣ် ဂုၢ်န့ၣ်အဝဲတလဲၤခီၣ်ဘၣ်နီၤ, ဘၣ်မ့ၢ်ဒၣ်လီၤ ခူၣ်နီၣ်လ့အကိာ်ဘိအသွံၣ်လီၤ. ဒီးအဃိသတးဒီးဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်က့ၤလၢ ခူၣ်နီၣ်လ့အနီၢ်ကစၢ်ဒၣ်ဝဲ မၤဝဲတၢ်မနုၤမးတသ့ဘၣ်. အဝဲန့ၣ်ဂုာ်ကျဲးစၢးဒ်လၢ ဒ်သိးအဝဲကပှ့ၤက့ၤဝဲဒၣ်လၢတၢ်ဂုၤတၢ်ဂၤဘၣ်ဆၣ်သနာ်က့န့ၣ်တန့ၢ်ဘၣ်နီၤ. အဃိသတးဒီး ဖဲန့ၣ်ပကထံၣ်ဘၣ်က့ၤလၢအဝဲနီၢ်ကစၢ်ဒၣ်ဝဲ ခီဖျိလၢအဲၣ်ဘၣ်ဝဲဒၣ်အမါနီၢ်နီၢ်အဃိသတးဒီး အဝဲကဘၣ်ဟ့ၣ်လီၤစ့ၢ်ကီးဝဲဒၣ်အသးသမူန့ၣ်လီၤ. ဒ်န့ၣ်အသိးလီၤ ပမ့ၢ်ကွၢ်က့ၤန့ၣ် ကစၢ်ယွၤစ့ၢ်ကီးအဲၣ်ဝဲဒၣ်ပဝဲ ပှၤဟီၣ်ခိၣ်ဖိသ့ၣ်တဖၣ်ဒိၣ်မး, ဒီးတကးဒံးဘၣ် ဒ်သိးကန့ၢ်ဘၣ်က့ၤဝဲဒၣ်အဝဲအဖိမုၣ်ဖိခွါသ့ၣ်တဖၣ်အဂီၢ်န့ၣ် မ့ၢ်ဘၣ်ဟ့ၣ်ဝဲအပှ့ၤထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး ကစၢ်ယွၤန့ၣ် အဝဲမ့ၢ်ပှၤတဂၤလၢ ကဟ့ၣ်ဝဲဒၣ်န့ၣ်လီၤ. အဃိသတးဒီး ပကထံၣ်ဘၣ်လၢမုၣ်ကီၤလံၢ်စ့ၢ်ကီး အဝဲသ့ၣ်ညါဝဲဒၣ်, သ့ၣ်ညါဝဲဒၣ်လၢကစၢ်ယွၤန့ၣ်အဲၣ်ဝဲဒၣ်အစုတၢ်ဘၣ်တ့သ့ၣ်တဖၣ်အဃိသတးဒီး အဝဲကဘၣ်ဃ့ဝဲဒၣ်အလုၢ်အပှ့ၤဒ်လဲၣ်န့ၣ် အဝဲသ့ၣ်ညါဝဲဒၣ်, ကဘၣ်ဖးဝဲဒၣ်အလုၢ်အပှ့ၤဒ်လဲၣ်န့ၣ်သ့ၣ်ညါဝဲဒၣ်. ဒ်သိးပမ့ၢ်ကွၢ်က့ၤအဒိ ဒ်သိးပှၤလၢအမၤစံးဘှါယံၤသ့ၣ်တဖၣ် ပကသ့ၣ်ညါလီၤနီၤ. ဒ်သိးပကတဲလဲၣ် ခီဖျိလၢပှၤပှ့ၤတၢ်တဂၤန့ၣ် အဝဲသးလီဝဲဒၣ်တၢ်တခါအံၤ, ဒီးပှၤလၢအဆါတၢ်တဂၤန့ၣ် ခီဖျိလၢအဝဲ ပကတဲလဲၣ် သ့ၣ်ညါဝဲဒၣ်ဘၣ်နီၤ, ပှၤတဂၤအံၤသးလီဝဲနီၢ်နီၢ်အဃိသတးဒီး အဝဲကဖးဝဲဒၣ်အပှ့ၤဘၣ်နီၤ, တဘၣ်သိး အမ့ၢ်တီၣ်ထီၣ်ဝဲဒၣ်အပှ့ၤထဲလဲၣ်ထဲလဲၣ်ဘၣ်ဆၣ်နာ်က့န့ၣ် သ့ၣ်ညါဝဲလၢပှၤတဂၤအံၤန့ၣ် လိၣ်ဘၣ်ဝဲဒၣ်နီၢ်နီၢ်အဃိသတးဒီး အပှ့ၤမ့ၢ်ဒိၣ်နာ်က့န့ၣ် ကဟံးဝဲလီၤ. အဃိသတးဒီး ဒ်န့ၣ်အသိးလီၤဘၣ်နီၤ, ကစၢ်ယွၤ အဲၣ်ဝဲဒၣ်အဖိအလံၤသ့ၣ်တဖၣ်န့ၣ် မုၣ်ကီၤလံၢ်စ့ၢ်ကီးသ့ၣ်ညါဝဲအဃိသတးဒီး မုၣ်ကီၤလံၢ်န့ၣ် အဝဲကဘၣ်ဖးဝဲအပှ့ၤဒ်လဲၣ်န့ၣ် အဝဲသ့ၣ်ညါဝဲဒၣ်အဃိသတးဒီး အဝဲန့ၣ် ပကထံၣ်ဘၣ်လၢ ကစၢ်ယွၤအနီၢ်ကစၢ်ဒၣ်ဝဲ ဘၣ်ဟဲအုၣ်က့ၤခီၣ်က့ၤပှၤ ဒီးခီဖျိလၢကစၢ်ခရံာ်အနီၢ်ကစၢ်ဒၣ်ဝဲအတၢ်တူၢ်သံအသးန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ပဘၣ်သ့ၣ်ညါက့ၤပလုၢ်ပပှ့ၤန့ၣ်လီၤ. အဃိသတးဒီး ပကထံၣ်ဘၣ်စ့ၢ်ကီးလၢ ဖဲန့ၣ်အဆၢကတီၢ်န့ၣ် ပကထံၣ်ဘၣ်စ့ၢ်ကီးလၢ လၢပဝဲပှၤကညီအပူၤန့ၣ် ပမ့ၢ်ကွၢ်က့ၤ တၢ်လၢပဝဲသ့ၣ်တဖၣ်ပဒိးန့ၢ်ဘၣ်က့ၤဘၣ်နီၤ, တၢ်မၤလိဒီး ဖဲန့ၣ် ပမ့ၢ်ပာ်သူၣ်ပာ်သးန့ၣ် တၢ်လၢအလီၤပလိာ်ပသးန့ၣ်အိၣ်ဝဲဒၣ်ဘၣ်နီၤ. ဘၣ်မနုၤအဃိသတးလဲၣ်န့ၣ် ပမ့ၢ်ကွၢ်က့ၤလၢလံာ်စီဆှံပူၤန့ၣ် ပကထံၣ်ဘၣ်လၢတၢ်လၢဂုၢ်န့ၣ် အဝဲဘၣ်တၢ်ဒိလီၤလၢမုၣ်ကီၤလံၢ်န့ၣ်လီၤ. အဃိသတးဒီး နီၢ်မူအ့စ့ၢ်ကီး အဝဲ ခီဖျိလၢဂုၢ်အတၢ်ဘံအီၤဒီးအတၢ်က့ၤကိးန့ၣ် ပကထံၣ်ဘၣ်လၢဖဲန့ၣ် ဂုၢ်န့ၣ် ဘၣ်တၢ်ဒိလီၤလၢမုၣ်ကီၤလံၢ်အဃိသတးဒီး ပဝဲသ့ၣ်တဖၣ်န့ၣ် ပမ့ၢ်ကွၢ်က့ၤန့ၣ် ပကထံၣ်ဘၣ်ဝဲဒၣ် ဒီးပဟံးန့ၢ်ဘၣ်ဝဲဒၣ်တၢ်မၤလိသ့ဝဲဒၣ် ဒီးတကးဒံးဘၣ်လၢ တၢ်တဲအပူၤန့ၣ် ပကထံၣ်ဘၣ်လၢပှၤသးပှၢ်တနီၤနီၤအဝဲသ့ၣ်တဖၣ်န့ၣ် တဲဝဲဒ်လဲၣ် အဝဲသ့ၣ်တဖၣ်ဟံးဝဲဒၣ်ဘၣ်နီၤ, ကွၢ်ဝဲဒီးအဝဲသ့ၣ်တဖၣ်ဟံးန့ၢ်တၢ်မၤလိဒီးတဲဝဲဒၣ်လၢ ဖဲန့ၣ်အဆၢကတီၢ်န့ၣ် အဒိနီၢ်မူအ့န့ၣ် အဝဲ ပကတဲလဲၣ် ဟံးထီၣ်ဝဲဒၣ် ခီဖျိအဝဲထါတၢ်ဒီးအဝဲဟံးထီၣ်ဝဲဒၣ်အသဘံဘိအထါထၣ်ဖိတဘိဒီး အဝဲလဲၤတီၢ်ဝဲဒၣ်ဂုၢ်ဘၣ်နီၤ. စရီဖဲန့ၣ်အဆၢကတီၢ်န့ၣ် အဝဲအဒိမ့ၢ်တဟံးထီၣ်ဝဲဒၣ်အသဘံဘိဒီး အဝဲမ့ၢ်ဟံးထီၣ်ဘၣ်ဖုးလၢဃဲၤ မ့ၢ်ဟံးထီၣ်ဘၣ်ဖုးလၢဃဲၤဒီး အဝဲမ့ၢ်လဲၤကျီတဲာ်ဝဲဒၣ် ဂုၢ်န့ၣ် တကဒီးတကဒီးစိၤဘၣ်သ့ၣ်သ့ၣ် ဂုၢ်တဘိအံၤန့ၣ်ကသံဘၣ်နီၤ. ဘၣ်ဆၣ်သနာ်က့ ခီဖျိလၢအဝဲအတၢ်ပကတဲလဲၣ် ထံၣ်စံးဝဲဒၣ် ဒုၣ်ဒါဘၣ်နီၤ, အဝဲအတၢ်ထံၣ်စံးဝဲဒၣ်မုၣ်ကီၤလံၢ် အဃိသတးဒီးလီၤဂာ်ဒ်သိးလီၤလၢအဝဲန့ၣ် လဲၤစဲးခွဲးထီၣ်ဝဲဒၣ်ဘၣ်နီၤ, လဲၤစဲးခွဲးထီၣ်ဝဲဒၣ် ဒုၣ်ဒါအသးဘၣ်နီၤ. အဃိသတးဒီးပကထံၣ်ဘၣ်လၢခီဖျိလၢအဝဲ တီၢ်ဝဲဒၣ်ဂုၢ်လၢ နီၢ်တီၢ်နီၤ သဘံဘိအစံးအဃိသတးဒီး ပကထံၣ်ဘၣ်လၢဂုၢ်န့ၣ်တသံ ဘဲန့ၣ် အဝဲဒိၣ်ထီၣ်တဆီဘၣ်တဆီဘၣ်နီၤ. အဃိသတးဒီးဖဲန့ၣ်ပကထံၣ်ဘၣ်က့ၤလၢ ပှၤသးပှၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်ဆိကမိၣ် ဒီးပာ်ဖျါထီၣ်စ့ၢ်ကီးန့ၢ်ပဝဲလၢပဝဲသ့ၣ်တဖၣ်စ့ၢ်ကီး ပကဘၣ်ဟံးန့ၢ်က့ၤတၢ်မၤလိ အဃိသတးဒီးပဝဲသ့ၣ်တဖၣ်န့ၣ် မုၣ်ကီၤလံၢ်န့ၣ်အိၣ်ဝးတရံးပှၤ ဒီးကွၢ်ဟုၣ်ကွၢ်စိာ်ပှၤ ဒ်သိးကကွဲန့ၢ်လွဲန့ၢ်ပှၤ ဒီးကက့ၤကိးပှၤလၢအထၢပူၤလီၤ. အဃိသတးဒီးပဝဲသ့ၣ်တဖၣ်န့ၣ် ဒ်သိးပသုတထံၣ်အံၣ်ထံၣ်စံးမုၣ်ကီၤလံၢ် တဂ့ၤမ့ၢ်တခီန့ၣ် ပဝဲသ့ၣ်တဖၣ်န့ၣ် ပကဘၣ်ပလီၢ်သူၣ်ပလီၢ်သးထီဘိလီၤ. အဃိသတးဒီး မ့ၢ်တၢ်တခါလၢပဝဲသ့ၣ်တဖၣ်န့ၣ် ပကဘၣ်ဆိကမိၣ်က့ၤအီၤ ဒီးမၤလီၤတံၢ်က့ၤပတၢ်အိၣ်မူန့ၣ်လီၤ. အဃိသတးဒီး ကစၢ်ခရံာ်အနီၢ်ကစၢ်ဒၣ်ဝဲအတၢ်ဟဲဆူဟီၣ်ခိၣ်အံၤန့ၣ် ဒ်သိးလၢအဝဲကဟဲပှ့ၤက့ၤဝဲဒၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်လီၤ. အဃိသတးဒီး တုၤမ့ၢ်ခရံာ်အိၣ်ဖျဲၣ်ဆၢကတီၢ်န့ၣ် ပဝဲပှၤစူၢ်က့ၤနာ်က့ၤတၢ် ဖိလံၤပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, ပှၤလၢတစူၢ်တနာ်ကစၢ်ယွၤသ့ၣ်တဖၣ်မ့ၢ်ဂ့ၤ, ပထံၣ်ဘၣ်လၢအါဒၣ်တက့ၢ်န့ၣ် ခီဖျိအဝဲသ့ၣ်တဖၣ်န့ၣ် သူၣ်ခုသးခု သူၣ်ဖှံသးညီစ့ၢ်ကီးဝဲဒၣ်, ဒီးအလီၢ်အိၣ်လၢပဝဲပှၤစူၢ်က့ၤနာ်က့ၤတၢ်ဖိ လၢပမ့ၢ်ခရံာ်ဖိလံၤပျဲၢ်ဘီၣ်တံၢ်နီၢ်သ့ၣ်တဖၣ်ဒ်န့ၣ် အလီၢ်အိၣ်လၢပကဘၣ်သ့ၣ်ညါက့ၤပတၢ်အိၣ်မူပတၢ်မ့ၢ်တၢ်, ပတမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်လုၢ်တၢ်ပှဲၤမ့ၢ်တခီန့ၣ် ပကဘၣ်သ့ၣ်ညါက့ၤပအိၣ်ဒီးပလုၢ်ပပှ့ၤ ခီဖျိလၢကစၢ်ယွၤအတၢ်ပှ့ၤက့ၤပှၤ, ဒီးကစၢ်ယွၤအတၢ်ပှ့ၤက့ၤပှၤအံၤန့ၣ် ပအိၣ်ဒီးပလုၢ်ပပှ့ၤဖးဒိၣ်လၢအမ့ၢ်ဝဲဒၣ် ကစၢ်ယွၤအနီၢ်ကစၢ်ဒၣ်ဝဲ ဘၣ်ပှ့ၤက့ၤပှၤလၢအသွံၣ်စီဆှံန့ၣ်လီၤ. အဃိသတးဒီး ဂီၤဒီးကတီၢ်နၣ်ရံၣ်အံၤန့ၣ် လၢပတၢ်ဒုးသ့ၣ်နီၣ်ထီၣ်လိာ်သကိးက့ၤပသး ဒီးခရံာ်အိၣ်ဖျဲၣ်အလါအံၤန့ၣ် ပဝဲသ့ၣ်တဖၣ်ပကသ့ၣ်နီၣ်ထီၣ်က့ၤကစၢ်ယွၤအတၢ်အဲၣ်, ဒီးပကမ့ၢ်ပှၤသ့ၣ်တဖၣ်လၢမူထွဲမၤထွဲဒံးကစၢ်ယွၤအတၢ်ဘၣ်သး, ဒီးပကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤက့ၤပတၢ်မ့ၢ်တၢ်ဒီး ပကဘၣ်သ့ၣ်ညါက့ၤပကစၢ်လၢအပှ့ၤက့ၤပှၤတဂၤအံၤန့ၣ် ပဝဲသ့ၣ်တဖၣ်ပတၢ်ဘၣ်ထွဲန့ၣ် ကဘၣ်တုၤအိၣ်ဒီးပှၤလၢအပှ့ၤက့ၤပှၤတဂၤအံၤ လီၤတံၢ်လီၤဆဲး, ဒီးပကမ့ၢ်ပှၤသ့ၣ်တဖၣ်လၢ မူဒီးမၤဒံးတၢ်ဘၣ်ကစၢ်ယွၤအသး, ဒီးခီဖျိလၢပမ့ၢ်သ့ၣ်ညါက့ၤပတၢ်မ့ၢ်တၢ်ဒီးပတၢ်ရ့လိာ်ဘၣ်ထွဲဒီးပှၤလၢအပှ့ၤက့ၤပှၤတဂၤအံၤ, ပမ့ၢ်သ့ၣ်ညါအီၤလီၤတံၢ်လီၤဆဲးဒ်န့ၣ် တၢ်မူအထူအယိာ်လၢအကတဲာ်ကတီၤဃာ်န့ၢ်ပဂီၢ်န့ၣ် ပကဒိးန့ၢ်ဘၣ်ဝဲ ဒီးကမ့ၢ်ပတၢ် ဒီးပတၢ်အိၣ်မူစ့ၢ်ကီး ပတဟးဖးဒီးကစၢ်ခရံာ်နီတဘျီဘၣ်န့ၣ်လီၤ. အဃိသတးဒီး တၢ်ပှ့ၤက့ၤသုလၢအပှ့ၤလီၤ, ဒီးသုတမ့ၢ်သုတၢ်ဒၣ်သုဝဲဘၣ်. အဃိသတးဒီး မ်ပကမ့ၢ်ပှၤသ့ၣ်တဖၣ်လၢ ဂုာ်ကျဲးစၢးဒီးမူသကိးလၢတၢ်ဘၣ်ယွၤအသးဒီး ပကသ့အိၣ်မူမၤလၤကပီၤကစၢ်ယွၤကိးဂၤဒဲးန့ၣ်တက့ၢ်. အဃိသတးဒီး ဂီၤဒီးကတီၢ်နၣ်ရံၣ်အံၤ ပတၢ်ဒုးသ့ၣ်နီၣ်ထီၣ်လိာ်သကိးက့ၤပသး ဒီးပတၢ်ဟ့ၣ်ဂံၢ်ဘါလိာ်က့ၤသးအံၤ မ့ၢ်တၢ်လၢအဆံးစှၤဘၣ်ဆၣ်သနာ်က့ဒီး ယနာ်လၢကမူလၢပပူၤ ဒီးပကမ့ၢ်ပှၤသ့ၣ်တဖၣ်လၢ စိာ်မူစိာ်ဂဲၤ ဒီးကဲထီၣ်က့ၤတၢ်အုၣ်သး ဒီးပကကဲထီၣ်က့ၤ တၢ်ကပီၤလၢကစၢ်ယွၤအဂီၢ်န့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤဘၣ်က့ၤပဝဲယွၤအပှၤဂီၢ်မုၢ်, ယွၤအပှၤစီဆှံကိးဒံးနီၢ်ဂၤဒဲးန့ၣ်တက့ၢ်. တၢ်ဘျုး. ပစံးဘျုးဘၣ်က့ၤ ပပုၢ်ဒ့မုၣ်သရၣ်မုၣ် လၢတဂီၤညါအံၤဒုးသ့ၣ်နီၣ်ထီၣ်က့ၤပှၤ, ပဝဲဒၣ်သ့ၣ်တဖၣ်ကိးဂၤန့ၣ်ဒ် ပဘၣ်တၢ်ပှ့ၤက့ၤပှၤနီၤ. တမ့ၢ်လၢတၢ်ပှ့ၤက့ၤလၢ တမ့ၢ်တၢ်ပှ့ၤက့ၤလၢအယိယိဖိဘၣ်, တမ့ၢ်လၢ dollar ပှဲၤကထိပှဲၤကလးဘၣ်, တၢ်ပှ့ၤက့ၤပှၤလၢသွံၣ်, လၢသွံၣ်စီဆှံ, ကစၢ်ယွၤအဖိခွါထဲတဂၤန့ၣ် ဟ့ၣ်လီၤဝဲလၢပဂီၢ်, ပှၤလၢအဟ့ၣ်ပှၤတၢ်တဂၤန့ၣ် တၢ်လၢအဟဲဆိကတၢၢ်မ့ၢ်ဒၣ်တၢ်အဲၣ်လီၤနီၤ. နဟ့ၣ်ပှၤတဂၤတဂၤ, နဟ့ၣ်ပှၤတဂၤအတၢ်န့ၣ် ခီပညီတၢ်အဲၣ်အိၣ်ထီၣ်လၢနသးအိၣ်အဃိသတးဒီး နဟ့ၣ်အီၤတၢ်လီၤ. အခဲအံၤစ့ၢ်ကီး ကစၢ်ယွၤဟ့ၣ်ပှၤဖိခွါထဲတဂၤန့ၣ် တၢ်လၢအဟဲဆိန့ၣ်မ့ၢ်ဝဲဒၣ်တၢ်အဲၣ်. အဃိသတးဒီး တဂီၤညါအံၤန့ၣ် ပဘၣ်တၢ်ပှ့ၤက့ၤပှၤ, ခီဖျိလၢကစၢ်ယွၤအတၢ်အဲၣ်ပှၤ လၢသွံၣ်စီဆှံနီၤ တမ့ၢ်လၢကျိၣ်လၢစ့ဘၣ်အဃိသတးဒီး ပကမ့ၢ်ပှၤသ့ၣ်တဖၣ်လၢ ပာ်လုၢ်ပာ်ပှ့ၤလီၤက့ၤပသး ပတၢ်မ့ၢ်တၢ်, ဒ်ပတဂီၤညါအံၤ ပနၢ်ဟူဘၣ်ကစၢ်ယွၤအကလုၢ်ကထါအသိး ဖဲပလဲၤပက့ၤတပူၤလၢ်လၢ်န့ၣ်တက့ၢ်နီၤ. ဒီးတၢ်အဆိကတၢၢ် ပစံးဘျုးက့ၤကစၢ်ယွၤလီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါ လဲၤသးဂ့ၤဂ့ၤဘၣ်ဘၣ်, ဒီးပစံးဘျုးက့ၤကစၢ်ယွၤလၢ မဟါတနံၤန့ၣ် ပမၤဘၣ်ပခရံာ်အိၣ်ဖျဲၣ်တၢ်ဘူၣ်တၢ်ဘါ, တၢ်မၤလၤကပီၤခရံာ်အိၣ်ဖျဲၣ်တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ တၢ်ခဲလၢာ်ခဲဆ့န့ၣ် ဘၣ်လီၢ်ဘၣ်စးဝဲတုၤလၢမုၢ်ဟါတၢ်ခံး ပသးခုဒိၣ်မးလၢကစၢ်ယွၤကတဲာ်ကတီၤန့ၢ်ပှၤဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်အသိး ဟ့ၣ်ပှၤတၢ်ခွဲးတၢ်ယာ်လီၤ. ဒီးတၢ်ကီတၢ်ခဲ တၢ်မ့ၢ်သီၣ်မ့ၢ်သဲနာ်က့ သီၣ်ဒၣ်အတၢ်လီၤ. ဘၣ်ဆၣ်သနာ်က့ဒီး ပဘါဘၣ်ယွၤ, ဒီးပစံးဘျုးက့ၤကစၢ်ယွၤဖးဒိၣ်ဖးဒိၣ်လီၤ. ဒီးတကးဘၣ် ပတနံၤညါအံၤစ့ၢ်ကီး ပှၤလၢအကမၤဝဲဒၣ်ခရံာ်အိၣ်ဖျဲၣ်သ့ၣ်တဖၣ်အိၣ်ဒံးအါမး လၢတၢ်လီၢ်အယံၤတၢ်လီၢ်အဘူး အဝဲသ့ၣ်တဖၣ်မၤဝဲလၢ 26 သီတနီၤ, 27 သီအံၤဒ်န့ၣ် စၢ်မၠိအိၣ်ဒံး ဒီးပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီး လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးတဂီၤညါအံၤန့ၣ် ပစံးဘျုးက့ၤ ပဒီပုၢ်ဝဲၢ်ကိးဂၤဒဲးလၢပမၤသကိးတၢ် လၢပသရၣ်မုၣ်မ့ၢ်ဂ့ၤ, ပပုၢ်ဒ့မုၣ်မ့ၢ်ဂ့ၤ, လၢဒိးန့ၢ်ပှၤတၢ်ဂီၤ ပပုၢ်ဒ့မုၣ်သရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်, ဒီးပစံးဘျုးက့ၤဖိမုၣ်လၢဒ့န့ၢ်ပှၤတၢ်, ပစံးဘျုးယွၤအပှၤမုၣ်ကိးဂၤဒဲး လၢတဂီၤညါအံၤန့ၣ် လၢဂီၤထၢၣ်သၢ သုတချုးလၢသုအီၣ်တၢ်ဒံးဘၣ် သုအီၣ်ဆိကစၢ်ယွၤအကလုၢ်ကထါ, အဃိဒီးယနာ်လၢသုကမၤန့ၢ်သါအတၢ်ဂံၢ်တၢ်ဘါဒိၣ်မးလၢတဂီၤညါအံၤ လၢတၢ်တနံၤအတၢ်လဲၤသပှၢ်ကတၢၢ်န့ၣ်လီၤ. ဒီးတဂီၤညါအံၤတၢ်ထုကဖၣ်အဂ့ၢ်အကျိၤ ဒ်မ့ၢ်တနံၤညါအံၤန့ၣ် ပအိၣ်စ့ၢ်ကီးဒီးတၢ်အိၣ်ဖှိၣ်ခိၣ်နၢ်တဖၣ် လၢတၢ်ဘိၣ်ဘံက့ၤတၢ်အိၣ်ဖှိၣ်ဖိတဖၣ်လၢတၢ်ထုကဖၣ်, ဒီးတၢ်ဂ့ၢ်အဂုၤအဂၤ နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်ကအိၣ်စ့ၢ်ကီးဝဲ, ဒီးတၢ်ထုကဖၣ်အဂ့ၢ်ဒ်ယနာ်လၢ ပသရၣ်ဒိၣ်အနီၢ်ကစၢ်ဒၣ်ဝဲကစိာ်ခီပှၤ, ဒီးအဝဲကသ့ၣ်ညါဝဲတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်လီၤန့ၣ် ယနာ်ဒီးစံးဘျုးဆိဘၣ်စ့ၢ်ကီးပသရၣ်ဒိၣ် လၢအဝဲဒၣ်ကဆှၢပှၤလၢတၢ်ထုကဖၣ်လၢမုၢ်တဂီၤညါအံၤစ့ၢ်ကီးန့ၣ်လီၤ. တၢ်ဆိကတၢၢ်ပကသးဝံၣ်ဝဲ ပကရူၢ်ဝဲဒၣ်ပ motto လၢအမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤန့ၣ်ဒီး ပကသးဝံၣ်တၢ်ထုကဖၣ်ထဲတဆၢ, ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဆှၢပှၤလၢတၢ်ထုကဖၣ်, ဝံၤဒီးပကရူၢ်ကစၢ်ခရံာ်တၢ်ထုကဖၣ်, ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်ပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးထီၣ်လီၤယၤ လၢယွၤမ့ၢ်ယၤ မၤဖျါကယဲၢ် ဘါထုကဖၣ်သကိး လၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိ လၢအိၣ်လၢပၢ်စုထွဲ အဘၣ်ပၢ်ဧၢ, ပစံးဘျုး, စံးဘျုး, စံးဘျုးနၤဒိၣ်မးလီၤ. ပသ့ၣ်ညါ, ပသ့ၣ်ညါလီၤပသး, ဘၣ်ဆၣ်တမ့ၢ်ဒ်ကစၢ်ယွၤအတၢ်ဘၣ်အသးဘၣ်အဃိဒီး, တနံၤညါအံၤ အဝဲဒၣ်ဒုးသ့ၣ်နီၣ်ထီၣ်က့ၤပှၤ တၢ်ပှ့ၤက့ၤသုလၢအပှ့ၤလီၤ. မ်သုတကဲလၢကုၢ်လၢပှၤတဂ့ၤ. တနံၤညါအံၤ ပဆိကမိၣ်လီၤပသးဒၣ်လၢ ပှၤအိၣ်လၢကီၢ်လါအပူၤဒီးကီၢ်လါအဖိလီၤ. ပဆိကမိၣ်လီၤပသးဒၣ်လၢ ပမ့ၢ်ပှၤဟီၣ်ခိၣ်ဖိဒီးသူၣ်ဒိၣ်သးဖျိး ဒီးမၤကမၣ်ဒၣ်တၢ်ထီဘိလီၤ. ပဆိကမိၣ်လီၤပသးလၢပှၤဃ့ၢ်မှံဟးဖျိးဒီး ပအိၣ်ဒၣ်ဒီးတၢ်ဘၣ်ယိၣ်ထီဘိလီၤ. ပဆိကမိၣ်လီၤပသးလၢပမ့ၢ်ပှၤလၢဘၣ်ဆူးဘၣ်ဆါဘၣ်က့ၤဘၣ်ကွဲး ထီဘိပဆိကမိၣ်လၢ ဘၣ်အိၣ်ကသံၣ်ဒီးကူစါယါဘျါသးန့ၣ်လီၤ. ထီဘိပဆိကမိၣ်လၢပမ့ၢ်ဝဲဒၣ်ပှၤလၢ အကသံမုၢ်တနံၤလၢပမ့ၢ်ပှၤဟီၣ်ခိၣ်ဖိလီၤ. ဘၣ်ဆၣ်တၢ်သ့ၣ်တဖၣ်အံၤခဲလၢာ်တနံၤအံၤတဘၣ်နီတခါဘၣ်. မ့ၢ်ဒၣ်ပဆိကမိၣ် ဒီးမ့ၢ်ဒၣ်တၢ်ဟဲလၢပှၤကညီန့ၣ်လီၤ. မ့မ့ၢ်တနံၤအံၤကစၢ်အကလုၢ်ကထါဒုးလၢဒုးပှဲၤပှၤ ကကနးနးလံ လၢပမ့ၢ်ယွၤအတၢ် လၢကစၢ်ယွၤပှ့ၤက့ၤပှၤလၢအဂီၢ်, အဃိန့ၣ် ပတမ့ၢ်ပတၢ်နီတခါလၢၤဘၣ်. တၢ်ဘျုးဒိၣ်မးလၢတနံၤအံၤပမ့ၢ်ဘၣ်ကစၢ်အတၢ်လီၤ. ပမ့မ့ၢ်ကစၢ်အတၢ်ဒ်န့ၣ် ပမၤနၢၤတၢ်ခဲလၢာ်ဒီးအီၤလီၤ. ပမ့ၢ်ကစၢ်အတၢ်အဃိ ပမၤနၢၤတၢ်သံန့ၣ်လီၤ. ပမ့ၢ်ကစၢ်အဖိအဃိန့ၣ် ပမ့ၢ်တၢ်တမံၤဃီဒီးအီၤ လၢတြီဆၢဝဲဒၣ် ပဒုၣ်ပဒါအံၤသ့ဝဲဒၣ် လၢတလိၣ်ဟ့ၣ်အပှ့ၤနီတခါဘၣ်. ဘၣ်ဆၣ် ခီဖျိလၢတၢ်စူၢ်တၢ်နာ်အံၤန့ၣ် ကစၢ်ယွၤဟ့ၣ်ပှၤတၢ်လၢတၢ်ပှဲၤ လၢတနံၤညါအံၤအဃိတၢ်ဘျုးလီၤ. ဆိၣ်ဂ့ၤဘၣ် တနံၤညါအံၤ ကစၢ်အဖိမုၣ်လၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါ မ့ၢ်ဒၣ်သးစၢ်လီၤ. ဘၣ်ဆၣ်မ့ၢ်ပှၤလၢလုၢ်ထီၣ်တ့ၢ်အသး ဒီးကစၢ်ယွၤဆိၣ်ဂ့ၤအီၤဒီး ကစၢ်ယွၤဖှူတ့ၢ်လံအီၤဒီး ကစၢ်ယွၤကဒုးဒိၣ်ထီၣ်ဒံး တၢ်လၢအဝဲဒၣ်ဖံးမၤဝဲတမံၤဂ့ၤတမံၤဂ့ၤခီဖျိ လၢခရံာ်အမံၤ ဃုာ်ဒီးသရၣ်မုၣ်ဒါ လၢတီခိၣ်ရိၣ်မဲလၢတၢ်ပၢၢ်နီၣ်ဆ့ၣ်နီၤ တၢ်အိၣ်ဆူၣ်အိၣ်ချ့ ဒူၣ်ဖိထၢဖိ ဖိမုၣ်လၢဒ်န့ၣ်တၢ် နကဆိၣ်ဂ့ၤအီၤလၢတၢ်မၤလိဘၣ်ဒီး ပပုၢ်လၢဖီၣ်န့ၢ်ပှၤစဲးဖီကဟၣ်ရၤလီၤကစၢ်အကလုၢ်ကထါ, ပပုၢ်သ့ၣ်တဖၣ်လၢဒိတၢ်ဂီၤဒီးရၤလီၤကစၢ်အကလုၢ်ကထါလၢတၢ်အဂ့ၤကတၢၢ်, ဒီးတနံၤအံၤပဝဲယွၤအပှၤဂီၢ်မုၢ်သ့ၣ်တဖၣ်ကိးဂၤဒဲး, ပစံးဘျုးကစၢ်ယွၤဒိၣ်မးလၢဟ့ၣ်ဒံးပှၤတၢ်သးပှၢ်ခီဖျိဝဲဒၣ် 2023 အိၣ်ဒံးနံၣ် 360 လံ. အိၣ်ဒံးဒၣ်ယဲၢ်သီဖိစ့ၢ်ကီး ပကလဲၤဒၣ်လၢကစၢ်ယွၤအဂံၢ်အဘါန့ၣ်လီၤ. ကစၢ်သးဘိယွၤဧၢ, တၢ်ဘျုး လၢနဟ့ၣ်ပှၤမုၢ်တနံၤအံၤ လၢပကအိၣ်မူဘၣ် တချုးလၢပအီၣ်အီကူၣ်ထီၣ်ဖးလီၤဒံးဘၣ်ဒီး ပကထိၣ်ကဆှၣ်လီၤပသးဘၣ်လၢကစၢ်ယွၤအမဲာ်ညါအဃိ တၢ်ဘျုးဒိၣ်မးန့ၣ်လီၤ. ယွၤပကစၢ်ဧၢ, အဆိကတၢၢ်ပစံးဘျုးနၤလၢတနၤညါအံၤနပၢၢ်မံပှၤအသိး, ဒီးပှဲၤတနီၤလၢတနံၤညါအံၤကစၢ်အိၣ်ဒီးအီၤဒီးချုးန့ၢ်ဟးဆၢကတီၢ်သ့ၣ်တဖၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤဒိၣ်ဒိၣ်အါအါဒ်ပဃ့တ့ၢ်နၤအသိး, နကတဲာ်ကတီၤန့ၢ်ပှၤ, ပအိၣ်ဒီး 25 သီတၢ်တူၢ်လိာ်ပကစၢ်ခရံာ်အတၢ်ဘူၣ်တၢ်ဘါ, ပအိၣ်စ့ၢ်ကီးဒီးဒီပုၢ်ဝဲၢ်လၢတစူၢ်က့ၤနာ်က့ၤနၤသ့ၣ်တဖၣ်ဟဲ, ဒီးပနာ်လၢတၢ်အချံလၢအမ့ၢ်ဒၣ်တၢ်သးခုကစီၣ်အံၤဒုး ကနုာ်လီၤလၢအဝဲသ့ၣ်တဖၣ်အပူၤလၢကမဲထီၣ်အဂီၢ်လီၤ. ဒ်န့ၣ်အသိး ပမၤဘၣ်စ့ၢ်ကီးဝဲဒၣ် Gospel Show မဟါကဟါခီပအိၣ်ဒီးဒီပုၢ်ဝဲၢ်သ့ၣ်တဖၣ် လၢအဝဲသ့ၣ်တဖၣ်ဟဲဒီးမၤလၤကပီၤကစၢ်ယွၤ လၢတၢ်လၢ်လၢအိၣ်ဒီးအီၤအသိးန့ၣ် ကစၢ်ယွၤအိၣ်ဒီးပှၤအဃိ တၢ်ခဲလၢာ်ဝံၤလၢကစၢ်အလၤကပီၤအဃိပသးခုလီၤ. ယွၤပကစၢ်ဧၢ, ဒ်န့ၣ်အသိး တနံၤအံၤပစံးဘျုးနၤဒိၣ်မး လၢနဟ့ၣ်ဖိတနီၤ လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတနံၤညါအံၤကိးဒံနီၢ်ဂၤဒဲး နကဆိၣ်ဂ့ၤအီၤ, ကဘၣ်ဘျုးဘၣ်ဆိၣ်လၢနၤ, ဒူၣ်ဖိထၢဖိလၢအိၣ်ဒီးတၢ်စံးဘျုး လၢကစၢ်ယွၤဆှၢအီၤတနံၣ်ဘၣ်တနံၣ် လၢယွၤအဘျုးအဃိန့ၣ်လီၤ. ကစၢ်ဧၢ, အဒိၣ်ကတၢၢ်ဒုး ပမ့ၢ်ဖိသ့ၣ်တဖၣ် လၢလူၤထီၣ်ကစၢ်ယွၤအနီၣ်ထိၣ်မ့ၢ်တတုၤ လၢတၢ်နာ်ဘၣ်ဒီး ပတၢ်နာ်မ့ၢ်ဂ့ၤ, ပတၢ်တနာ်မ့ၢ်ဂ့ၤ, ပအးလီၤလၢကစၢ်ယွၤခဲလၢာ်, ဒ်ကစၢ်ယွၤကမၤတၢ်မျးကယၤပှဲၤပှဲၤ လၢပတၢ်ဃ့သဂံၢ်ညါ, ဒီးတနံၤအံၤတၢ်စၢဃာ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲ လၢအိၣ်ဒီးပှၤလၢပဒီပုၢ်ဝဲၢ်ကဒဲကဒဲတနံၤအံၤကစၢ်ဧၢ, ပပျၢ်ထီၣ်လၢသ့ၣ်ဖျၢၣ်ထူၣ်စုညါအလိၤဃုာ်ဒီးပကစၢ်ခရံာ်လၢအဒိၣ်တၢ်ခဲလၢာ်လၢပဂီၢ်လံ. အဃိတနံၤအံၤအိၣ်တ့ၢ်ဒၣ် ကစၢ်ယွၤကမၤတၢ်လီၤ. တၢ်အတဂ့ၤသ့ၣ်တဖၣ်ခဲလၢာ် ခရံာ်စိာ်ကွံာ်န့ၢ်ပှၤလံ. အိၣ်တ့ၢ်ဒၣ်တၢ်ဂ့ၤဒီးတၢ်မၤနၢၤဒီး တၢ်လဲၤတၢ်လၢကစၢ်ယွၤအလၤကပီၤအဃိန့ၣ်, တၢ်ခဲလၢာ်ပဟ့ၣ်တၢ်လၤကပီၤဆူကစၢ်န့ၣ်လီၤ. ဒီးတဂီၤညါအံၤပတၢ်ထုကဖၣ် သုတမ့ၢ်ထဲတၢ်ထုကဖၣ်အဂ့ၤ, ဒီးသုတမ့ၢ်စ့ၢ်ကီးထဲတၢ်အသီၣ်တဂ့ၤ, အါတက့ၢ်တၢ်လၢပမၤလိန့ၢ်ဘၣ်န့ၣ် ဖဲပဝဲသ့ၣ်တဖၣ်ပပာ်ပသးဂၢၢ်ဂၢၢ်ဖိ, ဒီးဘါထုကဖၣ်, ဒီးဒ်အဆၢကတီၢ်န့ၣ် မ့တမ့ၢ်လၢတၢ်သးစၢၢ်ဆၢဒီးကစၢ်ယွၤန့ၣ် ပသပ့ၤကွံာ်ပသးသ့န့ၣ်လီၤ. အဃိကစၢ်ဧၢ, လၢတၢ်သးတဖျၢၣ်ဃီပအိၣ်လၢကစၢ်အမဲာ်ညါအံၤန့ၣ် ပကပာ်အီၤဒ်အမ့ၢ်ဝဲဒၣ်ပှၤလၢပအဲၣ်အီၤဒိၣ်ကတၢၢ်, ဒီးပှၤလၢအဲၣ်ပှၤဒိၣ်ကတၢၢ်တဂၤအံၤအမဲာ်ညါမ့မ့ၢ်ဒ်န့ၣ်ဒီး ပတသပ့ၤလၢၤဘၣ်. အဃိတနံၤအံၤ ပတၢ်ထုကဖၣ်သ့ၣ်တဖၣ် မုၣ်ကီၤလံၢ် သုတစိာ်ကွံာ်အီၤလၢတၢ်ဖးဖီတဂ့ၤ. ဒ်န့ၣ်အသိး ပတၢ်ပာ်သးတဖျၢၣ်ဃီအံၤစ့ၢ်ကီး မုၣ်ကီၤလံၢ်သုတစိာ်ကွံာ်ခီဖျိလၢတၢ်မံခ့မံသပ့ၤတဂ့ၤအဂီၢ်န့ၣ်, တနံၤညါအံၤကစၢ်ခရံာ်စံးပှၤ သုဆိၣ်သီဒီးယၤထဲတနၣ်ရံၣ်ဧိၤတကဲဘၣ်. အဃိန့ၣ်ကစၢ်ဧၢ, ပဂံၢ်စၢ်ဘါစၢ်သ့လီၤ. ဆၢမၤတၢ်ဂ့ၤန့ၣ်အိၣ်ဒီးပှၤလီၤ. ဘၣ်ဆၣ်တၢ်အၢလၢပတဆၢမၤန့ၣ် ပမၤကမၣ်ဘၣ်ကစၢ်ထီဘိအဃိန့ၣ်, ယွၤပကစၢ်ဧၢ, ပအးလီၤပသးလၢနၤမျးကယၤပှဲၤပှဲၤန့ၣ်လီၤ. ပအိၣ်ဒီးခိၣ်နၢ်သရၣ်သမါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ ဒ်ကစၢ်အကလုၢ်ကထါအသိးလီၤ. အိၣ်ဒီးတၢ်ယူးယီၣ်ပာ်ကဲသူၣ်က့သးပှၢ်သ့ၣ်တဖၣ်အသိးန့ၣ်, ပထံၣ်ဘၣ်သူၣ်က့သးပှၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ, ပဆၢဂ့ၤဘၣ်အဝဲသ့ၣ်ကိးဒံနီၢ်ဂၤဒဲး လၢကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကဒုးလၢဒုးပှဲၤအီၤ, ဒီးအဝဲသ့ၣ်တဖၣ်ကသးခုဘၣ်လၢသးပှၢ်ဆၢကတီၢ်အံၤန့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်ဒီးပထံၣ်ဘၣ်ဖုပီဒီးဖံအံၤစံ ဒူၣ်ဖိထၢဖိ နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢကစၢ် ဒ်န့ၣ်အသိး ယွၤပကစၢ်ဧၢ, တၢ်ဆူးတၢ်ဆါလၢမၤတံာ်တာ်ကစၢ်ကမၤဘျါက့ၤ, ပအိၣ်ဒီးဖံဖံလၢၢ်ထူဒီးဒူၣ်ဖိထၢဖိသ့ၣ်တဖၣ်လၢ ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ, ဖုဖံခံဂၤလၢနကဟ့ၣ်အီၤတၢ်ဂံၢ်တၢ်ဘါ, ညါလၢာ်သီ ပဆၢဂ့ၤလၢတၢ်ထုကဖၣ်လီၤ. ကဘၣ်ဘျုးဘၣ်ဆိၣ်လၢနၤပှဲၤအံၤပှဲၤဘါ, လၢသးပှၢ်ဆၢကတီၢ်ပျိၢ်ဆါတခါအံၤ ကစၢ်ကမၤဘျါက့ၤဒ်အမ့ၢ်ပှၤလၢအအးလီၤတ့ၢ်အသးလၢကစၢ်စုပူၤလၢာ်လၢာ်ဆ့ဆ့အသိးဆိၣ်ဂ့ၤအီၤ ဒ်န့ၣ်အသိးကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးဖံပှဲၤဖီဒီးဒူၣ်ဖိထၢဖိ, ဖံအိၣ်ဒီး cholesterol စံးက့ၤ ကစၢ်ကမၤဘျါက့ၤ, ပဘါထုကဖၣ်စ့ၢ်ကီးလၢပအိၣ်ဒီး ပဖံ လၢအမ့ၢ်ဒၣ်ညါမူလၢထူမုၢ်ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ, ပဆၢဂ့ၤဘၣ်စ့ၢ်ကီးအဖိလံၤလၢဘၣ်ထွဲဒီးအီၤတကးဒံးဘၣ် မၤတၢ်လၢအပၢ်ဒီးဒူၣ်ဖိထၢဖိသ့ၣ်တဖၣ် ပထံၣ်ဘၣ်အီၤ နကဆိၣ်ဂ့ၤအီၤ, မၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ, လၢဘူၣ်သကိးဘါသကိးတၢ်, လၢသးတဖျၢၣ်ဃီအံၤလၢတၢ်လီၢ်အါဘူၣ်အါတီၤသ့ၣ်တဖၣ်, နကဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီးဖံသီထူ, ကိးမုၢ်ဂီၤဒဲးပထံၣ်ဘၣ်လၢတၢ်ဘူၣ်တၢ်ဘါလီၤ. ဒ်န့ၣ်အသိးဖံခရံာ်မ့ၢ် ဘါသကိးတၢ်ဒီးပှၤလီၤ. ဖံရံခး နကဆိၣ်ဂ့ၤအီၤ, ယွၤပကစၢ်ဧၢ, ပအိၣ်စ့ၢ်ကီးဒီးပဒီပုၢ်ဝဲၢ်မ့ၢ်အဲၣ်တၢ်မုာ်အမိၢ်, နကဆိၣ်ဂ့ၤဘၣ်စ့ၢ်ကီးလၢသးပှၢ်ဆၢကတီၢ်မၤနိ မံၤပှၢ်ပိာ်မုၣ်ပိာ်ခွါ, နကဆိၣ်ဂ့ၤအီၤဒီးအပၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ, ပအိၣ်ဒီးဖံဘဲပထံၣ်ဘၣ်လီၤ. ကစၢ်သးနကဆိၣ်ဂ့ၤဘၣ် ဖံလၢသးပှၢ်ဆၢကတီၢ်ကိးဆူၣ်ချ့, ဒ်န့ၣ်အသိးဖံဒုးဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢကစၢ်, ဒ်န့ၣ်အသိးလၢသးပှၢ်ဆၢကတီၢ်အံၤကစၢ်ဧၢ, ကထံၣ်ဘၣ်အဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ ဖံပှဲၤပှဲၤဘါ ဖု Reverend စီၤဘီ ပဆၢဂ့ၤအီၤလၢတၢ်ထုကဖၣ်လီၤ. နကဆိၣ်ဂ့ၤဘၣ်ဖု Reverend စီၤဘီ, ကလ့ၢ်တၢ်ဂံၢ်စၢ်ဘါစၢ်အိၣ်, ဘၣ်ဆၣ်မ့ၢ်ဖုတဂၤ လၢကဲထီၣ်ဒိၣ်ထီၣ်ထီဒိၣ်မး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးပဆၢဂ့ၤဘၣ်ပတံၤသရၣ်ဒိၣ်စိ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, အံးထွဲကွၢ်ထွဲပၢဆှၢဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်, ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ, ဖံထူဂ့ၤ ပဆၢဂ့ၤအီၤလၢတၢ်ထုကဖၣ်လီၤ. ဒ်န့ၣ်အသိးယွၤပကစၢ်ဧၢ, ပဘါထုကဖၣ်စ့ၢ်ကီး လၢပအိၣ်ဒီးပဖု လၢအမ့ၢ်ဝဲဒၣ်ဖုဖိကစၢ်ပၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒ်န့ၣ်အသိးပအိၣ်ဒီးဖံဆါလၢသးပှၢ်အဆၢကတီၢ်လီၤ. ဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီး ပဖံမ့ၢ်ရံၣ်လၢအမ့ၢ်ပတံၤသရၣ်စီၤဝါအမါ ပဆၢဂ့ၤလၢတၢ်ထုကဖၣ် ဃုာ်ဒီးယွၤပကစၢ်ဧၢ, ပအိၣ်ဒီးပတံၤသရၣ်ဒိၣ်ဒ့ကစၢ်, တံၤသရၣ်ဒိၣ်ဒ့ကစၢ်အဝဲၢ်မုၣ် လၢသးပှၢ်ဆၢကတီၢ်ဆိၣ်ဂ့ၤအီၤတကးဒံးဘၣ်ကစၢ်ဧၢ, ပအိၣ်ဒီးအါန့ၢ်မုၢ်မုၢ် အိၣ်တမုာ်ကဲၣ်ဆိးဘၣ်, ဘါထုကဖၣ်လၢ ဘိၣ်ဘံအီၤလၢတၢ်ထုကဖၣ်လီၤ. ဆိၣ်ဂ့ၤဘၣ်အါန့ၢ်မ့ၢ်ရံၣ်, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီး ပအိၣ်စ့ၢ်ကီးဒီးပဖုသရၣ်မၤကူၣ် ဒီးဖံသရၣ်မုၣ်ဖီဘီရှဲသ့ၣ်တဖၣ် နကဆိၣ်ဂ့ၤအီၤ, ညါသရၣ်မုၣ်အ့ဆူၣ် ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးဖံမုၢ်မိၢ် လၢပထံၣ်ဘၣ်ကိးမုၢ်ဂီၤဒဲးလၢတၢ်ဘူၣ်တၢ်ဘါလီၤ. ဒ်န့ၣ်အသိး ညါအဲၣ်ထံကိးမုၢ်ကိးမုၢ်ဂီၤဒဲး ကစၢ်သးဘိယွၤဧၢ ပထံၣ်ဘၣ်လီၤ. ဘၣ်လဲၤခီဖျိတၢ်ဒုး တၢ်ဆူးတၢ်ဆါလၢသွံၣ်ထီၣ် တၢ်ဆူးတၢ်ဆါတဘျီဒုးမၤတံာ်တာ်ဖးဃံးညါ, ဘၣ်ဆၣ်အဝဲသ့ၣ်ညါဝဲ ကစၢ်ယွၤဒိၣ်န့ၢ်တၢ်ဆူးတၢ်ဆါလီၤ. ဖံဖံမ့ၢ် လၢအမ့ၢ်ဝဲဒၣ်ညါသးဒူမိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ကိးမုၢ်ဂီၤဒဲး ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤ, အဝဲအိၣ်ဒီးစံးဆၢသွံၣ်ဆၢတဆံးတက့ၢ်. ကစၢ်သးဘိ စ့ၢ်ကီး ပဖံနကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢကစၢ်သးဘိန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် လၢအိၣ်ဝဲဒၣ်လၢကစၢ်အမဲာ်ညါ, ဖံဖံဖှံ ပထံၣ်ဘၣ်ဘါသကိးတၢ်ဒီးပှၤလီၤ. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် လၢပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် လၢပထံၣ်ဘၣ်အီၤလၢသရိာ်စိမိပူၤသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပဆၢဂ့ၤဘၣ်လီၤဆီဒၣ်တၢ် ပအါန့ၢ်တဘိ အဝဲဒၣ်ဒုးကစၢ်ဧၢ, အိၣ်မံဆူၣ်, ဒီးထီဘိမ့ၢ်ပှၤတဂၤလၢတလီၤတူာ်လီၤကာ်လၢလီၤဆ့ၣ်နီၤလၢတၢ်ရ့ဒီးကစၢ်ယွၤဧၢ, တၢ်သးအံၣ်တၢ်ဆူးတၢ်ဆါတဆံးတက့ၢ်လၢမၤတံာ်တာ်အံၤ ကစၢ်ကမၤဘျါက့ၤ. ဒ်န့ၣ်အသိး ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးမိၢ်လၢဒ်န့ၣ်ပှၤတၢ်, နကဟ့ၣ်အီၤတၢ်ဂံၢ်တၢ်ဘါ. ဒ်န့ၣ်အသိး ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်, လီၤဆီဒၣ်တၢ် ဘါထုကဖၣ်ညါဖိဘျုးသ့ၣ်ဘိအမိၢ်သးပှၢ်အဂီၢ်လီၤ. နကဆိၣ်ဂ့ၤအီၤ, အဝဲ 95 နံၣ်လံ, နကဆိၣ်ဂ့ၤအီၤန့ၣ်တက့ၢ်. ဒ်န့ၣ်အသိး ယွၤပကစၢ်ဧၢ, ဘါထုကဖၣ်စ့ၢ်ကီး လၢပအိၣ်ဒီးဖိထ့တိၣ်အဖုဖံသ့ၣ်တဖၣ်လီၤ. ဆိၣ်ဂ့ၤအီၤန့ၣ်တက့ၢ်. သရၣ်မုၣ်ကၠံနဲၣ်စၣ်အပၢ်သးပှၢ်လံ, စးထီၣ်သွံၣ်ကျိၤသ့ၣ်တဖၣ် လၢဘၣ်မၤလဲၤဝဲသ့ၣ်တဖၣ်မ့ၢ်ဂ့ၤ, ဘၣ်ကူစါယါဘျါသးမ့ၢ်ဂ့ၤ ကစၢ်ကဆိၣ်ဂ့ၤအီၤ ကဟ့ၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီး ပမၤပူလ့အပၢ်လၢသးပှၢ်ဆၢကတီၢ်မ့ၢ်ဂ့ၤ, အတံၤလူၢ်မီၢ် လၢခီၣ်လ့ၢ်ခိၣ်ဆါလၢသးပှၢ်ဆၢကတီၢ် 80 ဘျဲၣ်လံ, နကဆိၣ်ဂ့ၤအီၤ. ဒီးယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ် လၢပအိၣ်စ့ၢ်ကီးဒီး တံၤအ့ၣ်ဒြူပၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ်ညါအ့ၣ်ဒြူမိၢ်ကဟ့ၣ်ပှဲၤဂံၢ်ပှဲၤဘါ, ဖံဆၢအိၣ်ဖိမိၢ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ, တံၤခ့ၣ်ကံပၢ်ဆိၣ်ဂ့ၤအီၤ, ဘါထုကဖၣ်စ့ၢ်ကီးလၢ ကၠံ အမိၢ်သးပှၢ်လၢသးပှၢ်ဆၢကတီၢ်လီၤ. ကစၢ်ဧၢ, ပအိၣ်ဒီးဖံအဲၣ်မူမိၢ် ဘါသကိးတၢ်ဒီးပှၤကိးမုၢ်ဂီၤလီၤ. ဆိၣ်ဂ့ၤဘၣ်စ့ၢ်ကီးဒ် စီၤအဲၣ်ခုၣ်အမိၢ်လၢသးပှၢ်ဆၢကတီၢ်အသိးန့ၣ်, ပဆၢဂ့ၤဘၣ်စ့ၢ်ကီးဒ် န့ၢ်တၢ်ဂ့ၤအဖု ကစၢ်သးဘိယွၤဧၢ, အဖုအိၣ်ဒီးဆံးကဲးတၢ်ဆူးတၢ်ဆါလီၤ. ဘါထုကဖၣ်လၢအဂီၢ်လီၤ. သးအိၣ် 80 ဘျဲၣ်လံ. ဆိၣ်ဂ့ၤဘၣ်စ့ၢ်ကီးဒ်သရၣ်ဘံယၤမ့ၣ်အမိၢ် 100 ဘျဲၣ်လံ, ဘၣ်ဆၣ်အဖံအိၣ်ဆူၣ်အိၣ်ချ့ နကဆိၣ်ဂ့ၤအီၤ. ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးသရၣ်မုၣ်ထံမူအမိၢ်သးပှၢ်, ဖံသးပှၢ်လံ ဘၣ်ဆၣ်သးဆူၣ်ဟးထီၣ်က့ၤလီၤကဲတၢ်ဘျုးလီၤ. ဆိၣ်ဂ့ၤဘၣ်စ့ၢ်ကီးဒ်ဖံပျဲစ့မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ပဆၢဂ့ၤဘၣ်စ့ၢ်ကီးဒ်ဖံဖဲထူလီၤ. နကဟ့ၣ်အီၤတၢ်ဂံၢ်တၢ်ဘါ အစုကၢ်တခါအံၤ ကစၢ်မၤဘျါက့ၤအီၤအဃိ ပသးခုလီၤ. ပအိၣ်စ့ၢ်ကီးဒီး ပဖုစီၤရံၣ်လၢပဘါထုကဖၣ်လၢအဂီၢ်လီၤ. လၢအဝဲဒၣ်ပသိၣ်ပူၤထံအိၣ်အံၤ ကစၢ်ဧၢ, နမၤဘျါက့ၤအီၤ, ဒီးနမၤဘျါတ့ၢ်အီၤအဃိတၢ်ဘျုးလီၤ. ပအိၣ်စ့ၢ်ကီးဒီးပဖုစီၤရံၣ်စ့ၢ်ကီးလီၤ. လၢပကၠိကရၢၢ်ပူၤ, အဝဲဒၣ်အိၣ် 90 ဘျဲၣ်လံ, စးခီၣ်ကၢ်တခါအံၤဒ်ကစၢ်မ့ၢ်သးပှၢ်ကက့ၤဆဲးသးဒ်တညီဘၣ်. ဘၣ်ဆၣ်တနံၤအံၤပအိၣ်ဒီးကစၢ်လၢအမၤညီတၢ်ခဲလၢာ်သ့လၢတၢ်နာ်အဃိန့ၣ်, တၢ်တသ့ဒိၣ်ဘၣ်ဒီးတၢ်နာ်ဘၣ်. ဘါထုကဖၣ်လီၤကစၢ်ဧၢ, ပှၤအသးပှၢ် အသးစၢ်ဒိၣ်လၢကစၢ်အမဲာ်ညါအိၣ်ဒၣ်ယွၤအဖိလီၤ. အဃိကစၢ်နမၤဘျါက့ၤသ့လီၤ. ဆိၣ်ဂ့ၤဘၣ်သရၣ်စၣ်စံလိပၢ် လၢအိၣ်လၢကလံၤတၢ်မၤတံာ်တာ်အီၤ, ဒီးတကးဒံးဘၣ် ယွၤပကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လၢပအိၣ်စ့ၢ်ကီးဒီး ပတံၤလၢအဝဲဒၣ်အိၣ်ဒီးကလံၤတၢ်မၤတံာ်တာ်အီၤတဆံးတက့ၢ်အံၤ, ဒီးကစၢ်သးဘိယွၤဧၢ, ဘၣ်ဆၣ်ပထံၣ်ဘၣ်အဝဲဒၣ်တၢ်ပျံၤတၢ်ဖုးလၢအိၣ်လၢအပူၤတခါအံၤ ကစၢ်ကမၤဘျါက့ၤဒီးကတဲာ်ကတီၤက့ၤတၢ်ဆိၣ်ဂ့ၤ လၢပဖုအံၤအဂီၢ်စ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢပအိၣ်စ့ၢ်ကီးဒီး ပဖံအ့ဖြ့ၣ်မိၢ် ပထံၣ်ဘၣ် ဖံဘါသကိးတၢ်ဒီးပှၤကိးမုၢ်အီၤလီၤ. 86 နံၣ်လွံၢ်ဘျီဒ်သးပှၢ်ထီၣ်လံ ဘၣ်ဆၣ်အဝဲဒၣ်အိၣ်ဆူၣ်အိၣ်ချ့လၢကစၢ်အဘျုးအဖှိၣ်အဃိလီၤ. ဖုသးရဘီပၢ် နံၣ် 90 လံ, ဆၢဂ့ၤလၢတၢ်ထုကဖၣ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်လၢပတံၤစၣ်ဒံၣ် လၢကလံၤမၤတံာ်တာ်အီၤ အိၣ်ဒီးအဖိခွါသၢဂၤ, တၢ်အံးထွဲကွၢ်ထွဲနကဆိၣ်ဂ့ၤအီၤ ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်လၢပအိၣ်စ့ၢ်ကီးဒီး ပ Aunty Asha ဆၢဂ့ၤလၢတၢ်ထုကဖၣ်လီၤ. ဘၣ်အီၣ်ဒံးတၢ်လၢပာ်ဖၢမုၢ်လီၤ. အညါဒ်တဘျီခါမ့ၢ်ပှၤလၢအမၤနီၢ်ကီၢ်တၢ် လၢတၢ်ဟ့ၣ်လီၤသးလၢတၢ်သးခုကစီၣ်လီၤ. အဃိဆိၣ်ဂ့ၤဘၣ်ပနၢ်မုၢ်တနံၤကမၤဘၣ်ဒံးကစၢ်တၢ်ဖံးတၢ်မၤ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးတံၤလုၢ်ပှ့ၤဒိၣ်အမိၢ်သးပှၢ်, ကစၢ်ဧၢ, ဟံးသးပှၢ်လံ ဆိၣ်ဂ့ၤအီၤ ဘၣ်ဆၣ်အိၣ်ဆူၣ်အိၣ်ချ့တၢ်ဘျုးလီၤ. ဆိၣ်ဂ့ၤဘၣ်စ့ၢ်ကီးဒံးပအိၣ်ဒီး ပညါပစံးဘၣ်မိၢ် ဘါထုကဖၣ်လၢအဂီၢ်လီၤ. သးပှၢ်လံ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ်အီၤတဆံးတက့ၢ်. ယွၤပကစၢ်ဧၢ, ဆၢဂ့ၤဘၣ်ညါမိၢ်လီၤ. ကိးမုၢ်ဂီၤဒဲးန့ၣ် တလီၤတူာ်လီၤကာ်လၢဟဲရ့ဒီးပှၤလၢသရိာ်စိမိၢ်နီတဘျီဘၣ် ခဲအံၤကစၢ်ဧၢ, အမဲာ်ဆါ, ဒီးကစၢ်သးဘိယွၤဧၢ, အံးတၢ်တန့ၢ်ဘၣ် ဒီးခးညီအဃိဘါထုကဖၣ်လၢဖံတဂၤအံၤစ့ၢ်ကီး ကစၢ်ဧၢ, မ့ၢ်ကဲထီၣ်တ့ၢ်မိၢ်လၢကဲထီၣ်ဒိၣ်ထီၣ်ထီ လၢပဝဲဖိလံၤသ့ၣ်တဖၣ်အိၣ်ဒီးပှၤအါဂၤအဲၣ်ဘၣ်အီၤအသိးန့ၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. မၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်န့ၣ်တက့ၢ်. ဆၢဂ့ၤဘၣ်စ့ၢ်ကီးဒံး ပမါ Jasmine မိၢ်လၢသးပှၢ်ဆၢထီၣ်ဆိၣ်ဂ့ၤအီၤ, ဆိၣ်ဂ့ၤဘၣ်တံၤတဝါလ့ပၢ်, ဘါထုကဖၣ်လီၤ. အဝဲဒၣ်ဒုးအိၣ်ဒၣ်သယုၢ်သညိလီၤအဃိ ဘါထုကဖၣ်လၢကစၢ်ဧၢ, နတၢ်ဟဲလီၤအိၣ်ဒီးအဝဲကပလၢၢ်ဘၣ်ဝဲဒၣ်ဒီးကထူၣ်ဖျဲးထီၣ်က့ၤလၢတၢ်သယုၢ်သညိခါအံၤ, ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးတၢ်အဲၣ်ဖိအမိၢ်လၢသးပှၢ်ဆၢထီၣ်ဆိၣ်ဂ့ၤအီၤန့ၣ်တက့ၢ်. ဖံအဲမလ့ၣ်ဖံ မၤကပှဲၤဒီးအနံၣ် 90 ကစၢ်တၢ်ဘျုးလီၤ. သးခုစံးဘျုးဘၣ် ကစၢ်ယွၤလၢဆိၣ်ဂ့ၤဘၣ်အဖံလီၤ. အဝဲဒၣ်သ့ၣ်ညါတၢ်ဂ့ၤဂ့ၤ အူပံၤအပျါဒၣ်ဒၣ်လဲာ် လၢတၢ်ဂံၢ်တၢ်ဘါအဃိ ကဲမ့ၢ်တၢ်ဆိၣ်ဂ့ၤလီၤ. ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီး သူၣ်က့သးပှၢ်သ့ၣ်တဖၣ်အကျါ ညါထံဖီလီၤ. ဘၣ်ထီၣ်ဃာ်သးလၢစဲး နကဆိၣ်ဂ့ၤအီၤ, ဒီးဆိၣ်ဂ့ၤဘၣ်စ့ၢ်ကီးပပိာ်မုၣ်လၢကလံၤမၤတံာ်တာ်အီၤ, ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီး ညါ design ထူမိၢ် ကိးမုၢ်ဂီၤဒဲး ပထံၣ်ဘၣ်ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤဘၣ်ဖံလၢသးပှၢ်ဆၢကတီၢ်, ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပသူၣ်က့သးပှၢ်လၢအမ့ၢ်ဒၣ်ပတံၤသကိးဖးလ့ မံၤပှၢ်ပိာ်မုၣ် နကဆိၣ်ဂ့ၤအီၤ, ဖံ 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ, တၢ်အဲၣ်ယွၤပျံၤယွၤ ကလၢအိၣ်ဒီးဖံတဂၤအံၤ ကစၢ်ဖိလံၤသ့ၣ်တဖၣ်ကမၤန့ၢ်ဘၣ်ဂ့ၤဂ့ၤကလဲာ် လၢတၢ်ဘၣ်ဆိၣ်ဂ့ၤအဂီၢ်, ဒ်န့ၣ်အသိး ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ပဖံလၢမ့ၢ်ဒၣ်အဖံအ့ယံၤ အဝဲဒၣ် 76 နံၣ်လံ, အိၣ်ဒီးကလံၤတၢ်ဆူးတၢ်ဆါလၢမၤတံာ်တာ်အီၤ နကဆိၣ်ဂ့ၤအီၤ, ဒ်န့ၣ်အသိး ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ဖုတၢ်ကဒုလၢကလံၤမၤတံာ်တာ်အီၤ နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒ်န့ၣ်အသိး ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်လၢပအိၣ်စ့ၢ်ကီးဒီး ပတံၤဖံဖံဖီဂ့ၤ ဘါထုကဖၣ်လၢအဂီၢ်လီၤ. ကစၢ်လၢ 80 ဘျဲၣ်မးကလံၤမၤတံာ်တာ်အီၤ, နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ဘါထုကဖၣ်လၢပကွၢ်ဒူအမိၢ်သးပှၢ်လံ ဖံသရၣ်မုၣ် နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ မ့ၢ်ပှၤလၢသူၣ်စၢၣ်ဆၢသးစၢၣ်ဆၢဒီးတၢ်ရ့ဒီးယွၤဒိၣ်မး ဆိၣ်ဂ့ၤအီၤ လဲၤဃုာ်တၢ်ဒီးအီၤ, ဆိၣ်ဂ့ၤဘၣ်စ့ၢ်ကီးဒံး တံၤပုၢ်ကဲၢ်ပၢ် ဘါထုကဖၣ်လၢအဂီၢ်လီၤ. အဝဲဒၣ်ဘၣ်လဲၤခီဖျိတၢ်ကွဲးတၢ်ကါလီၤ. ဘၣ်ဆၣ်ကစၢ်အဘျုးပှဲၤဘါယွၤတုၤတၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်စ့ၢ်ကီးပတံၤ LY နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်အမဲာ်ညါ, ဖံဖံခါရံၣ်ဖိ, ဖံမုၢ်မုၢ်ဝါ နကဆိၣ်ဂ့ၤဝဲသ့ၣ်တဖၣ် သးခုထီဘိလီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီး ပဖံဖီဒိၣ်တကးဒံးဘၣ် ဖံ ကစၢ်ဖံခူၣ်သ့ၣ်တဖၣ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဒ်န့ၣ်အသိးကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် ဒီပုၢ်ဝဲၢ်သးမုာ်အမိၢ် ဒီးသးပှၢ်သ့ၣ်တဖၣ် လၢအိၣ်လၢကစၢ်အမဲာ်ညါ ပဆၢဂ့ၤအီၤတနံၤအံၤလၢကစၢ်အမံၤ လၢကဘၣ်ဆိၣ်လၢနၤဒီးကထံၣ်ဘၣ်အဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီကိးဒံနီၢ်ဂၤဒဲး ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပအဲၣ်ဒိးဘါထုကဖၣ်လီၤဆီဒၣ်တၢ်တနံၤအံၤ တၢ်ထုကဖၣ်အတၢ်လိၣ်နီၢ်နီၢ် လၢတနံၤအံၤကစၢ်အဖိမုၣ်သ့ၣ်တၢ်ဆှုၣ်အဂီၢ်လီၤ. အဝဲဒၣ်အယံာ်ဘျါလ့ဘဲနၤန့ၣ်အိၣ်လၢ last stage ဒီးပသ့ၣ်ညါဘၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တူၢ်ဘၣ်ခီၣ်ဘၣ်တၢ်န့ၣ်လီၤ. ဒီးပဘါထုကဖၣ်လၢအဝဲဒၣ်အဂီၢ်, တၢ်လၢပမၤသ့န့ၣ် ပကမၤခဲလၢာ်အဂ့ၤကတၢၢ်, တၢ်လၢပမၤတသ့ဒ်ကစၢ်ဧၢ, မၤန့ၢ်ပှၤပအးလီၤလၢကစၢ်အစုပူၤလီၤ. အဃိကစၢ်ဧၢ, ဖိမုၣ်တဂၤအံၤအိၣ်ဒံးဒီးသးစၢ်ဆၣ်ဖိလီၤ. ဘၣ်ဆၣ်ခီဖျိအယံာ်ပျါလံဘၣ်နၤအဃိန့ၣ် အဝဲဒၣ်ဘၣ်ကူစါသးတခါဝံၤတခါ တခါဝံၤတခါဒီး နကွၢ်တဂၤလၢပှၤအသးစၢ်ဘၣ်. ဘၣ်ဆၣ်တနံၤအံၤကစၢ်ဧၢ, ပမ့ၢ်ကစၢ်အဖိသ့ၣ်တဖၣ် လၢကစၢ်ပှ့ၤက့ၤပှၤလၢသွံၣ်စီဆှံအဃိန့ၣ်, ကစၢ်ဧၢ, ပှၤကညီန့ၣ်အကျဲကတၢၢ်ဒီးမၤတၢ်တဘၣ်သ့, ကစၢ်ယွၤတၢ်တသ့တအိၣ်ဒီးအီၤဘၣ်. ဘါထုကဖၣ်လၢသရၣ်မုၣ်ကၠံနၢစၢ်အဖိဆံးဖိ, ဘၣ်က့ၤထီၣ်တၢ်ဆါဟံၣ်ခီဖျိလၢအသွံၣ်ပူၤအဃၣ်အိၣ်လီၤ. ဘါထုကဖၣ်လီၤ ကစၢ်ဧၢ, နကစၢ်အဖိဆံးဖိအံၤ ကဘၣ်ဆိၣ်ဂ့ၤလၢနၤ, ဒီးကစံးလီၤဘၣ်က့ၤတၢ်ဆါဟံၣ်ခီဖျိလၢအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ်အမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအညါထူဝါ, ပဘါထုကဖၣ်လၢအဂီၢ်လီၤ. ကအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤကလဲာ်, ဒီးတကးဒံးဘၣ်ဖိခွါ Evanson လၢအိၣ်ဝဲဒၣ်လၢ ICU ဒီးဘါထုကဖၣ်လၢကစၢ်ဧၢ, နကဆိၣ်ဂ့ၤအီၤ နကဟ့ၣ်အီၤကနီၣ်ထီၣ်က့ၤအသးဂ့ၤဂ့ၤဘၣ်ဘၣ်, ဒီးအိၣ်ဆူၣ်အိၣ်ချ့ထီၣ်က့ၤအီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ်အီၤ ဒ်မ့ၢ်တံၤသကိးဖးဝ့ၢ်ဖိ, ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်ဟံၣ်ဖိဃီဖိမါသးဘိလၢအံးထွဲကွၢ်ထွဲအီၤ နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီးအဒ့ၣ်ပံပံ, ပအိၣ်စ့ၢ်ကီးဒီးတကိၢ်လိာ်အမိၢ် ကစၢ်အဘျုးဖှိၣ်လီၤ. တကိၢ်လိာ်အမိၢ်ဒ်အဝဲဒၣ်ဟးထီၣ်က့ၤလီၤလံ, ကလံၤမၤတံာ်တာ်ဘူးအီၤတဘျီခံဘျီညါ, ဘၣ်ဆၣ်ခဲအံၤဟးထီၣ်က့ၤလီၤက့ၤလံ, တၢ်ဘျုးဒိၣ်မးလီၤ. မၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့လၢပှၤနစၤရ့းဖိယ့ၣ်ၡူးခရံာ်ဟ့ၣ်က့ၤအီၤထူၣ်ပျၢ်လၢအစှီၤသ့ၣ်တဖၣ်န့ၣ်တက့ၢ်. ပအိၣ်ဒီးဒီပုၢ်ခွါကဲကဲ ပဆၢဂ့ၤအီၤလၢတၢ်ထုကဖၣ် အဝဲဒၣ်စ့ၢ်ကီးကစၢ်ဘျုးဖှိၣ်ဟးထီၣ်က့ၤလီၤန့ၢ်လံ. ဒ်န့ၣ်အသိးကစၢ်ဧၢ, ပမၤလၢမၤဖီနၢမူ အဝဲဒ်ကစၢ်ဟးထီၣ်က့ၤလီၤတသ့ဒံးဘၣ် လိၣ်ဒံးတၢ်ထုကဖၣ်လၢကစၢ်ယွၤကမၤတၢ်လီၤ. ညါသရၣ်မုၣ်စၢ်လါမုၣ်အဝဲၢ်ခွါလၢကလံၤမၤတံာ်တာ်အီၤ နကဆိၣ်ဂ့ၤအီၤ, ဒ်န့ၣ်အသိးမၤဘီလၢကလံၤမၤတံာ်တာ်စုတခီ ဟူးတန့ၢ် ကစၢ်ကမၤဘျါက့ၤ အဒ့ၣ်စၢ်ရူ ပဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်ပဒီပုၢ်ဝဲၢ်လၢကလံၤမၤတံာ်တာ်အီၤသ့ၣ်တဖၣ်, တနံၤအံၤကမ့ၢ်ဒၣ်တၢ်ထူၣ်ဖျဲးအမုၢ်နံၤခီဖျိပှၤနစၤရ့းဖိယ့ၣ်ၡူးခရံာ် လၢအမၤဘျါက့ၤတၢ်ဒီးအၢၣ်လီၤတၢ်လၢမ့ၢ်ကစၢ်တဂၤလၢပျၢ်ပတၢ်သရူးမး မၤဘျါက့ၤတၢ်ဆူးတၢ်ဆါကိးမံၤဒဲးအဃိန့ၣ်, ပကွၢ်စၢ်လီၤလးလၢအိၣ်လၢကစၢ်မဲာ်ညါလၢမၤဘျါက့ၤခီၣ်တန့ၢ်ဟးထီၣ်က့ၤလီၤက့ၤကသ့, ပကွၢ် Bradley ဘါသကိးတၢ်ဒီးပှၤလီၤ ခီၣ်က့ၤဂံၢ်ဘါကဆူၣ်ထီၣ်က့ၤ, ဒ်န့ၣ်အသိးမၤ Dave ဒ့မံၤပှၢ်ပိာ်မုၣ်လၢအခီၣ်က့ၤဂံၢ်ဘါစၢ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢကစၢ်သးဘိယွၤဧၢ, ဟးထီၣ်က့ၤလီၤတသ့ခီဖျိကလံၤတၢ်မၤတံာ်တာ်ဒ်မ့ၢ်ဖိခွါ Bradley ဘါထုကဖၣ်လၢအဂီၢ်လီၤ. အးလီၤအဝဲလၢကစၢ်အမဲာ်ညါလၢကစၢ်ကမၤတၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ဖိခွါဒါလီၤတံၢ် အိၣ်ဖျဲၣ်ဟးတသ့ဘၣ်, ဘၣ်ဆၣ်ကစၢ်လၢနဘျုးနဖှိၣ်အဃိန့ၣ် ပနာ်လီၤ. တနံၤအံၤပနာ်တုၤလၢခဲကိာ်တဃၣ် ခဲအံၤဒုးကစၢ်ဧၢ, ဟ့ၣ်ပှၤတၢ်နာ်အဂၢၢ်တကျၢၤ လၢဖိခွါတဂၤအံၤကစၢ်သးဘိ ဟးထီၣ်က့ၤလီၤက့ၤကသ့အီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပအိၣ်ဒီးကစၢ်ဖိမုၣ်ခွါလၢကလံၤမၤတံာ်တာ်အီၤသ့ၣ်တဖၣ် အိၣ်တဘျုးဒံးတဘျုးဂၤလီၤ. ဘၣ်ဆၣ်တနံၤအံၤ တၢ်မၤဘျါက့ၤတၢ်မ့ၢ်ဒၣ်ကစၢ်ယွၤလီၤ. လၢပှၤနစၤရ့းဖိယ့ၣ်ၡူးခရံာ်မံၤကစၢ်ဧၢ, ဒ်တၢ်မၢဖိလၢပျၢၤသ့ၣ်တဖၣ် ဘါထုကဖၣ်အသိး ပကွၢ်ဒီးတၢ်သးကညီၤဆူနၤလၢတၢ်ထိၣ်ကဆှၣ်လီၤပသးလၢကစၢ်ကမၤလၢထီၣ်ပှဲၤဒီးတၢ်န့ၣ်လီၤ. ကစၢ်သးဘိယွၤဧၢ, တနံၤအံၤပအိၣ်စ့ၢ်ကီးဒီးဒီပုၢ်ဝဲၢ်တနီၤ လၢအိၣ်လၢကစၢ်အမဲာ်ညါ တနီၤမ့ၢ်ကသံၣ်သရၣ်သရၣ်မုၣ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ဒူၣ်ဖိထၢဖိလၢဘၣ်ထွဲဒီးကိးဒူၣ်ဒဲး, ဒီးဒီတဒၢဝဲသ့ၣ်တဖၣ် ဟ့ၣ်အီၤတၢ်အိၣ်ဆူၣ်ချ့, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးပှၤလၢမၤလၢ company သ့ၣ်တဖၣ်, မၤလၢ NGO သ့ၣ်တဖၣ်, မၤလၢ NIC သ့ၣ်တဖၣ် ဒ်န့ၣ်အသိးမၤတၢ်လၢတၢ်ကရၢကရိ, ဒီးတနီၤကစၢ်သးဘိယွၤကူၣ်လဲၤမၤကၤ, တနီၤခူၣ်ထူခူၣ်လၢာ်သ့ၣ်တဖၣ်, ဒီးတနီၤကစၢ်သးဘိယွၤမၤတၢ်လၢစံာ်ပှဲၤအူသ့ၣ်တဖၣ် ဒီးတကးဒံးဘၣ် ဆိၣ်ဂ့ၤဘၣ်အဝဲသ့ၣ် တနီၤမၤတၢ်လၢဆီၣ်ကြၢးတၢ်ဖံးတၢ်မၤ, ကမၤဘၣ်တၢ် ဒီးကပူၤလၢတၢ်တြီမၤတံာ်တာ် ဒီပုၢ်ဝဲၢ်လၢမၤလၢသ့ၣ်တၢ်ဖံးတၢ်မၤသ့ၣ်တဖၣ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. နကဆိၣ်ဂ့ၤမၤစၢၤအဖိလံၤလၢလဲၤထီၣ်လၢသ့ၣ်တၢ်ဖံးတၢ်မၤ တနီၤထီၣ်ဒီး chainsaw တနီၤထီၣ်ဒီးသိလ့ၣ်လၢထဲးသ့ၣ် တနီၤထီၣ်ဒီး crane သ့ၣ်တဖၣ်, ဒီးတနီၤဘၣ်လဲၤထူကျဲအိၣ်ဝဲဒၣ်စ့ၢ်ကီး, အဃိကစၢ်သးဘိဆိၣ်ဂ့ၤမၤစၢၤဘၣ်စ့ၢ်ကီး ဒီပုၢ်ဝဲၢ်လၢမၤလၢသ့ၣ်တၢ်ဖံးတၢ်မၤ ပူၤလၢတၢ်ဘၣ်ဒိဘၣ်ထံး ဒီးပှၤလၢဘၣ်ထွဲဒီးအဝဲသ့ၣ်တဖၣ်ကိးဂၤဒဲး ကဘၣ်ဘျုးဘၣ်ဆိၣ်လၢအအိၣ်ဆူၣ်အိၣ်ချ့သပှၢ်ပှၢ်ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး, ဘါထုကဖၣ်လီၤဆီဒၣ်တၢ်, ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်, လၢတနံၤအံၤအိၣ်ဒီး appointment သ့ၣ်တဖၣ်စ့ၢ်ကီး နကဆိၣ်ဂ့ၤဝဲသ့ၣ် အိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. တနံၤအံၤပဖိခွါ လၢအမ့ၢ်ဒၣ်ဆၢထံၣ်မူ ကက့ၤလီၤက့ၤလၢဝ့ၢ်တကူၣ် နကဆိၣ်ဂ့ၤက့ၤအီၤ, ဒ်န့ၣ်အသိးပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လၢဟဲဒီးမၤလၤကပီၤကစၢ်ယွၤ လၢကက့ၤဆူတီအူ ကက့ၤဆူဝ့ၢ်တကူၣ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲး, တၢ်လဲၤတၢ်က့ၤခဲလၢာ် ကစၢ်ယွၤကဆှၢပှၤလၢအနီၢ်န့ၢ်အီၤသိလ့ၣ်ဒီးတံၤသကိးသၢလဲၤသကိးတၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပအးလီၤဝဲသ့ၣ်တၢ်လဲၤတၢ်က့ၤသုတမ့ၢ်သိလ့ၣ်ဆှၢအီၤတဂ့ၤ, ကမ့ၢ်ကစၢ်ယွၤဆှၢအီၤ, က့ၤကတုၤဂ့ၤဂ့ၤဘၣ်ဘၣ်, လီၤဆီဒၣ်တၢ် ဖိခွါစီၤလိၤမိၣ် အဝဲဒၣ်ကဘၣ်လဲၤတုၤလၢပသံၣ်လီၤ, နကဆိၣ်ဂ့ၤဝဲစ့ၢ်ကီးန့ၣ်တက့ၢ်. နကဟ့ၣ်အီၤတၢ်ဂံၢ်တၢ်ဘါလၢတၢ် ကစၢ်ယွၤဟ့ၣ်အီၤတၢ်လၢ်လၢတၢ်ဒ့တၢ်အူစ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီး သရၣ်ဒ့ၣ်ကညီဒီးတံၤသကိးသ့ၣ်တဖၣ် လၢကလဲၤလၢတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီး နကဆိၣ်ဂ့ၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, စံးဘျုးနၤဒိၣ်မး လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါ, ဒီးကစၢ်သးဘိယွၤဧၢ, နကအံးထွဲကွၢ်ထွဲပၢဆှၢဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤပအိၣ်ဒီးလၢၢ်ပူၤခရံာ်တၢ်အိၣ်ဖှိၣ် လၢအဝဲသ့ၣ်ကတူၢ်လိာ်ကစၢ်ခရံာ်တၢ်အိၣ်ဖျဲၣ်လီၤ. နကဆိၣ်ဂ့ၤမၤစၢၤဘၣ်ခရံာ်တၢ်အိၣ်ဖှိၣ်တဖုစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ကဆၢဂ့ၤဆၢဝါဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်အါမးလီၤ. ပအိၣ်ဒီးခုၣ်ထူမူလၢဘၣ်ကွၢ်ဆၢၣ်မဲာ်ဒီး throat cancer ဘါထုကဖၣ်လၢအဂီၢ်လီၤ. မၤအဂၤတသ့ဘၣ်, မၤသ့ဘါထုကဖၣ်လၢတၢ်နာ်လီၤ. ဘါထုကဖၣ်စ့ၢ်ကီး လၢပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး breast cancer သ့ၣ်တဖၣ်လီၤ. တနီၤဒုးဘျါက့ၤဒီးစံးဘျုးက့ၤကစၢ်ယွၤလီၤ. ဒ်မ့ၢ်ဒၣ်ပဒီပုၢ်ဝဲၢ်လၢမ့ၢ်လါမ့ၤဆၢ အဝဲဒၣ်စံးဘျုးက့ၤကစၢ်လၢဘျါက့ၤလံ. ဒ်န့ၣ်အသိးကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးပဒီပုၢ်ဝဲၢ်မစ့နံၣ်လၢအဝဲသ့ၣ်ဘျါက့ၤလံ, ဟးထီၣ်က့ၤလီၤသးဖှံ စံးဘျုးက့ၤကစၢ်ယွၤဒိၣ်မး. ပအိၣ်စ့ၢ်ကီးဒီးကစၢ်သးဘိယွၤဧၢ, ပဒီပုၢ်ဝဲၢ်တနီၤ လၢဘၣ်ဆဲးဒံး chemo အဖၢလီၤ. ဘါထုကဖၣ်လၢသရၣ်မုၣ်အ့ဘ့န့စၢ်အဂီၢ်, ကစၢ်သးဘိသရၣ်မုၣ်အဲၣ်ဖီ ဘါထုကဖၣ်လၢအဂီၢ်လီၤ. ဆဲး chemo ပှဲၤဒီးနွံဘျီလံ. ဒ်န့ၣ်အသိး ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်မုၣ်စၢ်လီၤအဲၣ် လၢဘၣ်ကွၢ်ဆၢၣ်မဲာ်ဒီး breast cancer နကဆိၣ်ဂ့ၤအီၤ တကးဒံးဘၣ်ယွၤပကစၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး တံၤသရၣ်ဒိၣ် တံၤမသ့း, ပအိၣ်စ့ၢ်ကီးဒီးဒီပုၢ်ဝဲၢ်ပဖုကၠိစဲးဝါ ဒီးပတံၤနီၢ်မၢၣ်, ပအိၣ်ဒီးပဒီပုၢ်ဝဲၢ်သရၣ်မုၣ်အါမုၣ်သ့ၣ်တဖၣ်လၢဘၣ်ဆဲး chemo အိၣ်ဝဲဒၣ်ဒ်န့ၣ်လီၤ. ဒ်န့ၣ်အသိးဘါထုကဖၣ်လီၤလီၤဆီဆီ လၢပဒီပုၢ်ဝဲၢ်ခွါကိၣ်အဲၣ်ဒိၣ်ဝါအဂီၢ်လီၤ. အဝဲဒၣ်ထီၣ်တဆါဟံၣ် ဘၣ်ကူစါယါဘျါသးတခါဝံၤတခါဒီးဂံၢ်ဘါတလၢဘၣ်, ဒီးကဘၣ်ဆဲးဝဲဒၣ် chemo အိၣ်ဒံးအဃိ ဘါထုကဖၣ်လၢဖိတဂၤအံၤအဂီၢ်, မ့ၢ်ပှၤလၢဟ့ၣ်လီၤတ့ၢ်လံသးလၢခရံာ်တၢ်အိၣ်ဖှိၣ်, မၤသကိးတၢ်လၢခရံာ်တၢ်အိၣ်ဖှိၣ်လၢအဝဲဒၣ်ဘၣ်ထွဲဝဲဒၣ်အဂ့ၤကတၢၢ်အဃိ နကဆိၣ်ဂ့ၤဘၣ်အီၤမ့ၢ်ဂ့ၤ, အမါလၢအံးထွဲကွၢ်ထွဲအီၤမ့ၢ်ဂ့ၤ, ဖိသ့ၣ်တဖၣ်, ဒီးဖိခွါတဂၤအံၤကစၢ်ဧၢ, တၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ်ခဲလၢာ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ တနံၤညါအံၤ ပဘါထုကဖၣ် လၢကစၢ်ယွၤကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့, ဒီးဟ့ၣ်က့ၤအီၤတၢ်ထူၣ်ဖျဲးဒီးအဝဲဒၣ်တၢ်အိၣ်မူကမ့ၢ်ပှၤလၢအမၤလီၤ, ကစၢ်ယွၤမၤမၢသူအီၤလီၤလီၤဆီဆီ လၢနတၢ်ဖံးတၢ်မၤအပူၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ ဒီပုၢ်ဝဲၢ်မုၣ်စီထံ သရၣ်မုၣ်နိနၤ, ဘါထုကဖၣ်လီၤ. နကဆိၣ်ဂ့ၤဘၣ်စ့ၢ်ကီးဒံး ပစံးဘျုးနၤလၢသရၣ်မုၣ်မူသီဖီမိၢ်လီၤ. အဝဲတၢ်အဆၢထွးထီၣ် တၢ်အဂ့ၤခဲလၢာ်ခဲဆ့လီၤ. အဃိကစၢ်ဧၢ, တနံၤညါအံၤ ကလ့ၣ်တၢ်ဂံၢ်စၢ်ဘါစၢ်လၢမၤတံာ်တာ်အီၤဒၣ်လဲာ် လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤအီၤ, ဒီးတကးဒံးဘၣ် ပအိၣ်စ့ၢ်ကီးဒီးပၢ်ဆၣ် လၢအိၣ်ဒီး သွံၣ်တၢ်ဂံၢ်စၢ်ဘါစၢ် ဘါထုကဖၣ်ဖိခွါအဲၣ်ထူတီၤ, အဝဲဒုးကစၢ်ဧၢ, ပသ့ၣ်ညါပမ့ၢ်ပှၤသးစၢ် 17 နံၣ်လီၤ. ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး လၢအမ့ၢ်ဝဲဒၣ်သွံၣ်တၢ်ဝါအါဒီးသွံၣ်တၢ်လိၣ်ထီဘိတလါတဘျီ, မ့တမ့ၢ်ခံလါတဘျီ ဘၣ်လဲၤတြီဂ့ၤအသွံၣ်လီၤ. တနံၤညါအံၤ ပအးလီၤလၢကစၢ်ယွၤအမဲာ်ညါလၢယွၤအလၤကပီၤကအိၣ်ဖျါထီၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် လၢပအိၣ်စ့ၢ်ကီးဒီး ကစၢ်အဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢလီၢ်မံခိၣ်သ့ၣ်တဖၣ် ဘါထုကဖၣ်လီၤ. ကစၢ်နကဆိၣ်ဂ့ၤဘၣ်အီၤန့ၣ်တက့ၢ်. ဒ်န့ၣ်အသိး ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပဝဲၢ်ခွါကိၣ်အူမ့ၢ်ဂ့ၤ, ပဒီပုၢ်ဝဲၢ်လါပှဲၤဖီသ့ၣ်တဖၣ်, ပဒီပုၢ်ဝဲၢ်လါပှဲၤသ့ၣ်တဖၣ်လၢအဝဲသ့ၣ်ဘၣ်အိၣ်ဝဲ cancer ကသံၣ်ကသီ သရၣ်ဒိၣ်ထံမူအဖိမုၣ် သဒါဒီးဒ်နကဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီး မၤတၢ်ယၢၤ ဒီးသရၣ်လုၢ်ဒိၣ်အဝဲၢ်မုၣ်သ့ၣ်တဖၣ်လၢ ဘၣ်ကးဒံးအသး နကဆိၣ်ဂ့ၤအဝဲသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢတံၤကနိယွၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တၢ်ဆူးတၢ်ဆါလၢမၤတံာ်တာ်ခဲလၢာ် ကစၢ်ကမၤဘျါက့ၤ ဒီးတကးဒံးဘၣ် ယွၤပကစၢ် ပတံၤတၢ်ရိ ဘါထုကဖၣ်လၢအဂီၢ်လီၤ. ကွဲးအကါသးဝံၤလံဘၣ်ဆၣ် ပူၤလီၢ်ပူၤကျဲသ့ၣ်တဖၣ်န့ၣ် တၢ်တဘၣ်လီၢ်ဘၣ်စးတအိၣ်ဒံးဘၣ်. ဘါထုကဖၣ်ဒီးကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢလီၢ်မံခိၣ်သ့ၣ်တဖၣ် ကစၢ်သးဘိယွၤဧၢ, နကမၤဘျါက့ၤ လၢတၢ်ဆါဟံၣ်သ့ၣ်တဖၣ်စ့ၢ်ကီး ကစၢ်ကမၤဘျါက့ၤ ဒီးတကးဒံးဘၣ်ယွၤပကစၢ်ဧၢ, ပအိၣ်စ့ၢ်ကီးဒီး ဘါထုကဖၣ်လီၤဆီဒၣ်တၢ် ကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. နကဆိၣ်ဂ့ၤဘၣ်ပတံၤသရၣ်ဒိၣ်စိ Reverend စီၤဘီ ဒ်န့ၣ်အသိးညါဝါစၢ်, ဒီးတကးထံဖိသ့ၣ်တဖၣ်လၢအဝဲသ့ၣ်ဘၣ်အိၣ်ကလံၤကသံၣ်ကသီ, ကစၢ်ဧၢ ပှၤမၤဘျါက့ၤတၢ်သ့မ့ၢ်ဒၣ်နၤလီၤ. နကဆိၣ်ဂ့ၤဘၣ်စ့ၢ်ကီးဒ်ဖုသရၣ်တပၢပၢၢ်ထီ အါထံၣ်ရီတီသ့ၣ်တဖၣ် ဘၣ်ဆဲးကသံၣ်ထီဘိလၢကလံၤတၢ်ဂံၢ်စၢ်ဘါစၢ်, ပဒီးညါဘံၣ်လၢအကလံၤပူၤလၢာ်အိၣ်, ဒ်န့ၣ်အသိးကစၢ်ကမၤဘျါက့ၤဃုာ်ဒီး ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး, ပအိၣ်စ့ၢ်ကီးဒီးပဒီပုၢ်ဝဲၢ်လ့ဒံယၤလၢကလံၤပူၤလၢာ်အိၣ်, ဒ်န့ၣ်အသိးကစၢ်ဘါထုကဖၣ်စ့ၢ်ကီးပဒီပုၢ်ဝဲၢ်ဆၢခု, ဒီးပညါ ဖီပျုၢ်သ့မိၢ်သ့ၣ်တဖၣ်လၢအိၣ်ဒီး အဝဲသ့ၣ်တဖၣ် အိၣ်ဒီးကလံၤဂံၢ်စၢ်ဘါစၢ် ဘၣ်အိၣ်ကလံၤကသံၣ်ကသီ, ဆိၣ်ဂ့ၤဘၣ်တံၤအ့ၣ်စတၢ်စံပၤ, ဘါထုကဖၣ်စ့ၢ်ကီး ကူမးဖိမိၢ်ပၢ် နကဆိၣ်ဂ့ၤလၢသးပှၢ်ဆၢကတီၢ်ကလံၤတၢ်ဂံၢ်စၢ်ဘါစၢ် မၤတံာ်တာ်ကစၢ်ကမၤဘျါက့ၤအခီဖျိပှၤနစၤရ့းဖိယ့ၣ်ၡူးခရံာ်အမံၤ, ဒီးဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်လၢဘၣ်လဲကလံၤသ့ၣ်တဖၣ်တၢ်လဲၤအိၣ်လီၤ. ပဒီပုၢ်ဝဲၢ်ဂ့ၤန့ၢ်ဖီ ဒ်န့ၣ်အသိးကစၢ်သးဘိယွၤ နကဆိၣ်ဂ့ၤဘၣ်စ့ၢ်ကီးပဒီပုၢ်ဝဲၢ်ထူဂ့ၤသ့ၣ်တဖၣ်န့ၣ်တက့ၢ်. ပအိၣ်စ့ၢ်ကီးဒီးပဒီပုၢ်ဝဲၢ်လၢကလံၤတဂ့ၤဘၣ်ဒီးဘၣ်သ့ဝဲဒၣ်ကလံၤသ့ၣ်တဖၣ်, ပဒီပုၢ်ဝဲၢ်ခွါကိၣ်ဆူၣ်, ပဒီပုၢ်ဝဲၢ် dinosaur သ့ၣ်တဖၣ် တနွံဘၣ်သ့ကလံၤခံဘျီညါ ကစၢ်ဧၢ မ့တမ့ၢ်ကစၢ်ပမၤတသ့ဘၣ်. အဃိတနံၤအံၤကစၢ်ဧၢ မၤတၢ်မျးကယၤပှဲၤပှဲၤလၢအဝဲသ့ၣ်အဂီၢ်, ဒ်န့ၣ်အသိးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးပုၢ်ဒ့မုၣ်ဆံးစၢ်ဖီ, ဒ်န့ၣ်အသိးတံၤသကိးမူဒံး တံၤသကိးဒံကိၣ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ် ဘၣ်သ့ကလံၤတနွံတဘျီ နကဆိၣ်ဂ့ၤဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ်ပအိၣ်ဒီး ဒီပုၢ်ဝဲၢ်သ့ၣ်တဖၣ် လီၤဆီဒၣ်တၢ်သရၣ်မုၣ်စၢ်လါမုၣ်, ဟဲက့ၤလဲၤလၢ မါပၣ်တဖၣ်ဝဲအိၣ် နလိသ့ကၠီက့ဘၣ်အိၣ်ကသံၣ်လီၤ. ဆိၣ်ဂ့ၤသရၣ်မုၣ်နါၡ့မိၣ်, ဝဲၢ်ခွါကိၣ်အီကစတံ, သရၣ်ဟ့ၣ်သါမံၤဝၤပိာ်မုၣ် ဒီပုၢ်ဝဲၢ်ခွါအဲၣ်ဝါ, လၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီး နလိသ့ကၠီက့သ့ၣ်တဖၣ်လၢပှၤနစၤရ့းဖိယ့ၣ်ၡူးခရံာ်ကစၢ်ဧၢ, ဘါထုကဖၣ်ကစၢ်မၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ် ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တၢ်ဆီၣ်သနံးအီၤသ့ၣ်တဖၣ် အကျါန့ၣ်ကစၢ်ဧၢ, ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး တၢ်စံးဆၢသွံၣ်ဆၢ ကစၢ်ဧၢ, မ့ၢ်တၢ်တခါလၢတညီဘၣ်. ဒ်န့ၣ်အသိးသွံၣ်ထီၣ်တညီစ့ၢ်ကီးဘၣ်. အဃိကစၢ်ဘါထုကဖၣ် လၢပဒီပုၢ်ဝဲၢ်မူအ့ၣ်ထူဝါသးဘိလၢဘၣ်ကွၢ်ဆၢၣ်သွံၣ်ထီၣ်တၢ်ဆါတကး ယံာ်ဖျ့တၢ်ဆါဆါအံၤ ကစၢ်ကမၤဘျါက့ၤ ပအိၣ်စ့ၢ်ကီးဒီး ပတံၤပတၢ်သရၣ်ဒိၣ်ပနၢ်ဒိၣ် သရၣ်မုၣ်ဒိၣ် ဘါထုကဖၣ်လၢသရၣ်မုၣ်ဖီလူၢ်အဂီၢ် ဒီးသရၣ်မုၣ်ဖဲစ့သ့ၣ်တဖၣ် ဘိၣ်ဘျၢလၢတၢ်ထုကဖၣ်လီၤ. ကစၢ်ဧၢ, စံးဆၢသွံၣ်ဆၢကလီၤက့ၤဒီးတၢ်ခဲလၢာ်ကဘၣ်လီၤဘၣ်စးသး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢသ့ၣ်တဖၣ် အဝဲသ့ၣ်ကတီၤသးလၢတၢ်ကိးမံၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိဆိၣ်ဂ့ၤမၤစၢၤညါအဲၣ်ထူ အညါမဲာ်ယၢၤ ဘါထုကဖၣ် လီၤဆီဒၣ်တၢ်ညါစံလၤဟဲမိၢ် ဃုာ်ဒီးညါထူအမိၢ်သ့ၣ်တဖၣ် နကဆိၣ်ဂ့ၤအီၤ, ညါခဲရလါမိၢ် အိၣ်ဒီးတၢ်လဲၤတၢ်က့ၤ အိၣ်ဒီးသွံၣ်ထီၣ်တၢ်ဆါဆါ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ် လၢပအိၣ်ဒီးမ့ၢ်ရဖိ အမိၢ်လၢအိၣ်ဒီးစံးဆၢသွံၣ်ဆၢ တကးဒံးဘၣ်အတံၤန့ၣ်ရူလၢအိၣ်ဒီးစံးဆၢသွံၣ်ဆၢ ကစၢ်ကမၤဘျါက့ၤ ပဒီပုၢ်ဝဲၢ်မၤလ့ၤပထံၣ်ဘါသကိးတၢ်ဒီးပှၤလီၤ. ညါစၢ်ယွၤအဲၣ် ဒ်န့ၣ်အသိးမၤကမျၢ်ဖဲသ့ၣ်တဖၣ်လၢအိၣ်ဒီးသွံၣ် တၢ်ဆူးတၢ်ဆါ စံးဆၢသွံၣ်ဆၢတၢ်ဆါ သွံၣ်ထီၣ်တၢ်ဆါ ကစၢ်ကမၤဘျါက့ၤ ဒီးကစၢ်ဧၢ ပနာ်လီၤ နကမၤဘျါက့ၤသပှၢ်ပှၢ်လီၤ. အဂ့ၢ်ဒ်လဲၣ် ပကွၢ်ဒီးတၢ်သးကညီၤဆူတၢ်သ့တၢ်လၢာ်ကစၢ်ယွၤအအိၣ်အဃိန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တၢ်ဆီၣ်သနံးတခါဘၣ်တခါလၢပတသ့ၣ်ညါသ့ၣ်တဖၣ်အိၣ်ဒံး, ဘၣ်ဆၣ်တနံၤအံၤ တၢ်တသ့ၣ်ညါလၢကစၢ်ယွၤတသ့ၣ်ညါဒ်တအိၣ်နီတခါဘၣ်အဃိ အးလီၤတၢ်ခဲလၢာ်ဆူယွၤအလၤကပီၤလီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤလီၤဆီဆီ လၢပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလၢအမ့ၢ်ဝဲဒၣ်တၢ်သးအံၣ်တၢ်ဆူးတၢ်ဆါဒ်မ့ၢ်မၤအဲၣ်မူ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်အီၤဒ်န့ၣ်အသိး ကစၢ်သးဘိယွၤဧၢ, မၤစၢၤဘၣ်စ့ၢ်ကီးဒ်ဖိသ့ၣ်တဖၣ်လၢဘၣ်တၢ်စၢဃာ်အီၤ လၢသံၣ်ဧိၤဂၤဧိၤ ပဒုးခွါထူပှဲၤမူ အဝဲဒၣ်တစံးလီၤတစဲးတယံာ်ဒံးဘၣ် ဒီးပဒီပုၢ်ဝဲၢ်လၢကစၢ်သးဘိသံၣ်တၢ်စၢဃာ်သ့ၣ်တဖၣ်အံၤ မၤတသ့ဘၣ်ကစၢ်ယွၤမၤတၢ် ဒီးအဝဲသ့ၣ်တဖၣ်အသးကဆီတလဲက့ၤခီဖျိလၢကစၢ်တၢ်အဲၣ်တၢ်ပှ့ၤက့ၤ ဒီးသုတမ့ၢ်က့ၤ ကစၢ်သးထံၣ်မဲာ်က့ၤ ဒီးက့ၤဒၣ်က့ၤတဂ့ၤ, မ့ၢ်ကီကမ့ၢ်ပှၤလၢဆီတလဲကွံာ်တၢ်ခဲလၢာ်ဒီးကဲထီၣ်က့ၤတၢ်အသီလၢကစၢ်အလၤကပီၤကမၤပှဲၤအသးဒီးကစၢ်ယွၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါလၢအိၣ်လၢကစၢ်အခီၣ်ထံးမဲာ်ညါ, ဒီးကစၢ်သးဘိယွၤဧၢ, ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်, ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒ် ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး စံးဘၣ်တၢ်ဆူးတၢ်ဆါ, တနီၤ လံဘနၣ်တၢ်ဆူးတၢ်ဆါသ့ၣ်တဖၣ်လီၤ. ဒီပုၢ်ဝဲၢ်အ့ၣ်ဒြးလ့, ဒီပုၢ်ဝဲၢ်လါဂီၤစ့, ဒီးတကးဒံးဘၣ် ပအိၣ်စ့ၢ်ကီးဒီးသရၣ်အံၣ်စၢဝါ လၢအိၣ်ဒီးသုးလံဘနၣ် သရၣ်မုၣ်ရိၣ်စံသ့သ့ၣ်တဖၣ် ဖိမုၣ်ဖိသဒါအီၤ ဘါထုကဖၣ်လီၤ. ဒီးတကးဒံးဘၣ် ယွၤပကစၢ်ဧၢ, ပကွၢ်ဒီးတၢ်သးကညီၤဆူကစၢ်သးဘိယွၤအအိၣ်, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံး, ကဆိၣ်ဂ့ၤဘၣ်စ့ၢ်ကီးဒ် ကစၢ်သးဘိယွၤဧၢ, ပဝဲလၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်လၢဘူၣ်ထီၣ်ဘါထီၣ်နၤလၢတၢ်လီၢ်အါပူၤအါတီၤအံၤန့ၣ်, ပနာ်လီၤ ကစၢ်သးဘိယွၤဧၢ, ပဘါထုကဖၣ်ခဲလၢာ်ဒ်တလၢပှဲၤဘၣ်. ဘၣ်ဆၣ်တၢ်လၢပဘါအံၤဒ်ကစၢ်ယွၤကမၤလၢပှဲၤက့ၤအီၤလီၤ. အဃိန့ၣ် စံးဘၣ်သူၣ်စၢ်သးဘီၣ်လၢဘၣ်ထွဲဒီးပဝဲသ့ၣ်တဖၣ်အကျါ, ပဖိတနီၤအိၣ်လၢဃိာ်ပူၤတြၤပူၤလီၤ. ဘါထုကဖၣ်လၢအဝဲသ့ၣ်အဂီၢ်, ပာ်ဖီၣ်ဃာ်စ့ၢ်ကီးလၢတၢ်တတီတလိၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်လီၤ. အဃိထံကီၢ်တဘ့ၣ်အံၤ, ပဘါတဘၣ်ဘၣ်, ကစၢ်ယွၤဧၢ, ပအးလၢနစုပူၤလၢကစၢ်ကပၢတၢ် လၢကမ့ၢ်တၢ်ဟဲခီဖျိသးလၢကစၢ်သးဘိယွၤခဲလၢာ်ခဲဆ့, စံးဘၣ်စ့ၢ်ကီးဒ်ဖိသ့ၣ်တဖၣ်လၢ game တၢ်စၢဃာ်သ့ၣ်တဖၣ်တနီၤ, တနီၤလၢကစၢ်သးဘိယွၤဧၢ, နအိၣ်စ့ၢ်ကီးဒီးတၢ်စၢဃာ်အကလုာ်ကလုာ်သ့ၣ်တဖၣ်လီၤ. နကဆိၣ်ဂ့ၤမၤစၢၤဘၣ်စ့ၢ်ကီး ကစၢ်ဖိမုၣ်ခွါသ့ၣ်တဖၣ်ကထူၣ်ဖျဲးထီၣ်က့ၤ လၢတၢ်စၢဃာ်လၢအမ့ၢ်ဒၣ် games သ့ၣ်တဖၣ်မ့ၢ် တၢ်ကျိၣ်တၢ်စ့သ့ၣ်တဖၣ်မ့ၢ် ခဲလၢာ်ခဲဆ့လၢ ပှၤနစၤရ့းဖိယ့ၣ်ၡူးခရံာ်အမံၤ, ဃုာ်ဒီးယွၤပကစၢ်ဧၢ, ဘါထုကဖၣ်စ့ၢ်ကီး လၢကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်မဲာ်ညါ, ဒီးကစၢ်သးဘိယွၤဧၢ ဘူၣ်သကိးဘါသကိးတၢ်သ့ၣ်တဖၣ် ကဒိးန့ၢ်တၢ်ထူၣ်ဖျဲးတကးဒံးဘၣ်. ကစၢ်သးဘိယွၤဧၢ, ဖိလံၤတနီၤလၢနုာ်က့ၤနာ်က့ၤသ့ၣ်တဖၣ် ဘါထုကဖၣ်လၢကစၢ်ဧၢ, နကတဲာ်ကတီၤက့ၤတၢ်ခဲလၢာ်ခဲဆ့ ခီဖျိသးလၢနၤအီၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးခရံာ်တၢ်အိၣ်ဖှိၣ်တဖုလီၤ, အိၣ်လၢတၢ်အသနၢၣ်လီၤ. ဘၣ်ဆၣ်ကစၢ်ဧၢ, နတကလဲၤတပာ်ပှၤဘၣ်, မ့ၢ်တခီနပာ်ထီၣ်ထီနကလုၢ်ကထါဒီးပဝဲသ့ၣ်တဖၣ်ပပာ်လီၤ. အဃိနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢမၤသကိးတၢ်လၢခရံာ်တၢ်အိၣ်ဖှိၣ်ဖု ကစၢ်သးဘိယွၤအိၣ်စ့ၢ်ကီးဒီး အါတက့ၢ်ဒ်သးစၢ်လီၤ. နကဆိၣ်ဂ့ၤမၤစၢၤဘၣ် ပှၤမၤသကိးတၢ်ကိးဂၤဒဲး လၢအဒိၣ်တုၤလၢအဆံး သးပှၢ်တုၤလၢသးစၢ်, ကစၢ်သးကမ့ၢ်ပှၤလၢဆီၣ်လီၤသးလၢကစၢ်အမဲာ်ညါ, ဒီးတၢ်မၤလၢပမၤန့ၣ်တၢ်ကီတၢ်ခဲကိၣ်လီၤ. ဘၣ်ဆၣ်တနံၤအံၤ ပသုတ focus တၢ်ကီတၢ်ခဲတဂ့ၤ, ပက focus ပှၤလၢအမၤနၢၤတၢ်ကီတၢ်ခဲကစၢ်, ဒီးပှၤမၢပှၤမ့ၢ်ဂ့ၤ ပှၤတမၢမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ပှၤထံၣ်ပှၤမ့ၢ် ပှၤတထံၣ်ပှၤမ့ၢ် ပကမၤအဂ့ၤကတၢၢ်, ဒီးမၤလၤကပီၤဘၣ်ကစၢ်ယွၤန့ၣ်တက့ၢ်. ပအိၣ်ဒီးသရၣ်မုၣ်လူၤဒံဖီ လၢအဝဲဒၣ်ဘၣ်လဲၤကွဲမဲာ်ချံဘူးဒီးလံ, နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လီၤဆီဒၣ်တၢ်, တၢ်လၢကစၢ်သးဘိယွၤဧၢ အလိၣ်လၢပဝဲသ့ၣ်တဖၣ်ပှၤမၤလၢသးသမူသ့ၣ်တဖၣ်အံၤကန့ၢ်က့ၤ တၢ်အုၣ်က့ၤခီၣ်က့ၤအါအါကလဲာ်ဂီၤ သုပှၤဒ်နတၢ်ဖိတၢ်လီၤ. တၢ်မၢလီၤခံထီၣ်ဒ်က့ၤလဲၤထီၣ်က့ၤလီၤတသ့ဘၣ်. ဘၣ်ဆၣ်သရၣ်သရၣ်မုၣ်သ့ၣ်တဖၣ်ဒ် အိၣ်ဒီးတၢ်ကဟုကယာ်တၢ်မၤစၢၤဖဲအသ့န့ၣ်လီၤ. သရၣ်ကျိၣ်လၢတၢ်လဲၤတၢ်က့ၤကစၢ်ဧၢ, နကဆိၣ်ဂ့ၤအီၤ ဟဲက့ၤကတုၤဂ့ၤဘၣ်ဘၣ်, ဒီးမၤလၤကပီၤဒံးနၤ, ဒ်န့ၣ်အသိးက့ၤပခါထီၣ်စ့ၢ်ကီးပခီၣ်လၢအူယံၤနီၢ်တၢ်မၢလီၤလီၤ. ကစၢ်သးခ့ဒု ဒ်သိးပကဘၣ်နုာ်အဆိကတၢၢ်ဒ်ဟ့ၣ်ပှၤတၢ်ကူၣ်သ့အဆိကတၢၢ်ဒ်ဘၣ်ဆၣ်လၢခးတၢ်လီၤ. ဒီးက့ၤဒ်ဘၣ်ဒိလဲဃာ်ဟီၣ်ခိၣ်ဖဲန့ၣ်, ဒီးကစၢ်ဧၢ သရၣ်သရၣ်မုၣ်သ့ၣ်တဖၣ်ကလဲၤဟ့ၣ်လီၤအသး, ဒီးကစၢ်ဧၢ မ့တမ့ၢ်ပှၤလၢအစူၢ်က့ၤနာ်က့ၤတၢ် မ့တမ့ၢ်ပှၤကညီကလုာ်ဘၣ်ဆၣ်အဘူးကတၢၢ် လၢပဟးသ့ခဲဒုအိၣ်ဒၣ်အန့ၣ်လီၤ. အဃိဘါထုကဖၣ်လီၤ. တမ့ၢ်ပှၤစူၢ်က့ၤနာ်က့ၤတၢ်ဘၣ်, ဘၣ်ဆၣ်ကစၢ်ဧၢ မုၢ်တနံၤကမၤန့ၢ်ခရံာ် ဒီးကမ့ၢ်ပှၤသ့ၣ်တဖၣ်လၢ တၢ်သးခုထီၣ်ဖျဲးထီၣ် လၢကစၢ်ယွၤကတဲာ်ကတီၤတၢ်လၢပနၢ်တပၢၢ်ဘၣ်အပူၤအဃိ, ကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢတီခိၣ်ရိၣ်မဲတၢ် တၢ်ရဲၣ်တၢ်ကျဲၤတခါအံၤသ့ၣ်တဖၣ်ခဲလၢာ်စ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ကတဲာ်ကတီၤန့ၢ်သရၣ်လၢအကြၢးကတၢၢ်လၢအကလဲၤဟ့ၣ်လီၤသးလၢအဝဲသ့ၣ်တဖၣ်ဖိဆံးသ့ၣ်တဖၣ်အဂီၢ်, ဃုာ်ဒီးစ့ၢ်ကီးလၢကွၢ်ထွဲစ့ၢ်ကီးန့ၣ်တက့ၢ်. ကစၢ်ဧၢ ပကမၤထီၣ်တၢ်အသီအဃိန့ၣ် တၢ်လၢာ်ဘူၣ်လၢာ်စ့ဒ်အိၣ်လၢတၢ်မၢလီၤအဂီၢ်လီၤ. အဃိဘါထုကဖၣ် နကအိးထီၣ်ဒီပုၢ်ဝဲၢ်သ့ၣ်တဖၣ်အသး လၢကစၢ်သးဘိမ့ၢ်သ့ ပကပှ့ၤန့ၢ်ကီးတၢ်လီၢ်ဖိဖဲန့ၣ်တဆံးဆံးဖိတခါ လၢပကသူၣ်ထီၣ်ကီး ခးတၢ်တၢ်သူၣ်ထီၣ်လၢအမ့ၢ်ဒၣ် ဖိသရၣ်သရၣ်မုၣ်သ့ၣ်တဖၣ်ကသိၣ်လိတၢ်အဂီၢ်လီၤ. ကစၢ်ပမၤကသ့ဒၣ်ဒ်န့ၣ်လီၤ. အဃိဘါထုကဖၣ် အးလီၤဆူတၢ်ခဲလၢာ် ဒီးပှၤပှၤဂီၢ်မုၢ်သ့ၣ်တဖၣ် လဲၤမ့ၢ်တတုၤဘၣ်ဆၣ်မၤသကိး လၢတၢ်မၤမၤတီၢ်အံၤကသ့အဂီၢ် ဘါထုကဖၣ်လီၤ. မၤတ့ၢ်လံဒီပုၢ်ဝဲၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤန့ၣ် ခရံာ်အိၣ်ဖျဲၣ်အဂီၢ်ဟ့ၣ်လီၤ, ပှၤဘၣ်ကီဘၣ်ခဲအဂီၢ်ဟ့ၣ်လီၤ, ဆံဆဲၣ်ပူသ့ၣ်တဖၣ်တၢ်မၤဘူၣ် ဃုာ်ဒီးလါလဲဆူကတၢၢ်သ့ၣ်တဖၣ် ပထံၣ်ဘၣ်လၢမ့ၢ်ပှၤလၢသူၣ်အိၣ်သးအိၣ်ကစၢ်ယွၤတၢ်မၤ, ဒီးဆီၣ်ထွဲဒၣ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်အဃိန့ၣ်, ကစၢ်ဧၢ ကဘၣ်ဆိၣ်ဂ့ၤလၢနအါထီၣ်ဆူညါကွ့ၢ်ကွ့ၢ် တမ့ၢ်လၢပတၢ်ဆၢဂ့ၤဘၣ်. မ့မ့ၢ်တခီ ဘါထုကဖၣ်ဘိၣ်ဘံဝဲသ့ၣ်တဖၣ်တၢ်ဖံးတၢ်မၤအံၤ ကစၢ်ကဟ့ၣ်အီၤတၢ်အံၤတၢ်ဘါ, ဒီးမ့ၢ်စ့ၢ်ကီးတၢ်တခါလၢကစၢ်ယွၤကဒုးဒိၣ်ထီၣ်ထီထီၣ်တၢ်လၢအဝဲသ့ၣ်မၤဝဲစ့ၢ်ကီး ဟံၣ်ဖိဃီဖိအတၢ်လိၣ်သ့ၣ်တဖၣ်ခဲလၢာ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီးပဒီပုၢ်ဝဲၢ်လၢမၤသကိးတၢ်ကိးဂၤဒဲး, ပသုတပာ်ထီၣ်ထီဘၣ်ပသးလၢတၢ်ဂ့ၢ်မနုၤမးတဂ့ၤ, မ့ၢ်ကီးပကထူၣ်ဆှးလီၤသးကစၢ်အမဲာ်ညါ, ဒီးပကမ့ၢ်ဖိသ့ၣ်တဖၣ်လၢပှၤထံၣ်လီၤမ့ၢ်ပှၤတထံၣ်လီၤမ့ၢ် မၤဂ့ၤကတၢၢ်လၢတၢ်ခဲလၢာ်ကသ့အီၤမၤစၢၤဘၣ်န့ၣ်တက့ၢ်. ပဖိတနီၤမၤလိကစၢ်ကလုၢ်ကထါအဖၢမုၢ်လံလီၤ. ဖိတနီၤကဘၣ်မၤဝံၤက့ၤဒ်လံာ်လဲၢ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး တၢ်ဖိနဲၣ်ရွဲၣ်လၢတၢ်မၤလိဘၣ်ဒီးကစၢ်နကဆိၣ်ဂ့ၤအီၤ, တကးဒံးဘၣ် ပအိၣ်စ့ၢ်ကီးဒီးဖိသ့ၣ်တဖၣ် လၢကဟဲကၠိပျၢ်ကသံၣ်ကသီဒီးတုၤကၠိက့ၤထီၣ်ဒီးကစၢ်လံာ်လဲၢ်လၢဘၣ်မၤဝံၤသ့ၣ်တဖၣ်ခဲလၢာ် နကဆိၣ်ဂ့ၤအဝဲသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤဧၢ ဘါထုကဖၣ်လၢပဒီပုၢ်ဝဲၢ်လၢမၤလိတၢ်လၢကီၢ်ပယီၤထးခီ online သ့ၣ်တဖၣ်လီၤ. ကၠိတဖျၢၣ်အံၤသူၣ်လီၤဒၣ်သးလၢကစၢ်ယွၤလီၤ. အဃိကစၢ်ဘါထုကဖၣ်သရၣ်သရၣ်မုၣ်သ့ၣ်တဖၣ်ဒီးပှၤလၢမၤဘူၣ်မၤတီၢ်တၢ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်တနံၤညါအံၤ ဒီပုၢ်ဝဲၢ်လၢဘၣ်ဃ့ၢ်, လၢဘၣ်ဒီဒၢသး, လၢဘၣ်သူၣ်ယံၤသး လၢကစၢ်တၢ်အိၣ်သးသ့ၣ်တဖၣ်ဒီး တုၤလၢတၢ်လီၢ်အဂၤသ့ၣ်တဖၣ်စ့ၢ်ကီး နကဆိၣ်ဂ့ၤဝဲသ့ၣ်တဖၣ် လၢတၢ်ဆူးတၢ်ဆါ ကိးဆူချ့ ဘၣ်ဘျုးဘၣ်ဆိၣ်လၢကစၢ်သကိးဂၤဒဲးကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ကွၢ်တၢ်သးကညီၤဆူနၤ ဃ့သ့ၣ်ညါတၢ်စံးဘျုး ကစၢ်ယွၤဒိၣ်မးလၢကစၢ်ဧၢ, ပကချုးန့ၢ်ကဒီး လါတလါညါအကတၢၢ် လၢအမ့ၢ်ဒၣ် 31 သီ ဘၣ်ကဒီးလၢမ့ၣ်အူပူၤနံၤမ့ၢ်ဝံၤန့ၣ် ပအိၣ်ဒီး 2024 လၢပတလဲၤဘူးဒံးနီတဘျီဘၣ် စးထီၣ်လၢတၢ်ဒုးတၢ်အီၣ်တၢ်ထုကဖၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဘၣ် သရၣ်သရၣ်မုၣ်သ့ၣ်တဖၣ်လၢကဟ့ၣ်ခီဟ့ၣ်နီၤတၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဘါထုကဖၣ်သရၣ်ဒိၣ်အီကဲလံအဂီၢ်မ့ၢ်ဂ့ၤ, ဘါထုကဖၣ်လၢပအိၣ်ဒီးပဒီပုၢ်ဝဲၢ်လၢကုၢ်သးသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးသရၣ်ဖျိမူလၢကဟ့ၣ်ခီဟ့ၣ်နီၤဘၣ်ဃးဒီးထါဒုထါယွၤမ့ၢ်ဂ့ၤ, ဒီးကစၢ်သးဘိယွၤဧၢ, ပအးလီၤစ့ၢ်ကီးယွၤအပှၤမုၣ်သ့ၣ်တဖၣ်လီၤ. တုၤပစံးတၢ်ဒုးတၢ်အီၣ်ဒ်ပယုၢ်ပှၤတပာ်ဘၣ်, ဘၣ်ဆၣ်ကစၢ်ဧၢ ဆီၣ်န့ၢ်ပှၤ လၢအဝဲသ့ၣ်တဖၣ်ကမ့ၢ်ပှၤသ့ၣ်တဖၣ်လၢ ပာ်စီဆှံ 2024 အဆိကတၢၢ် လၢတၢ်မၤဆူၣ်တၢ်လၢကစၢ်အဂီၢ်န့ၣ်တက့ၢ်. အိၣ်ဒီးဖိလံၤသ့ၣ်တဖၣ်လၢဘၣ်တတြီတၢ်လၢကွံကဆှၢခၢၣ်စးသ့ၣ်တဖၣ်စ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. အးလီၤတၢ်ခဲလၢာ်လၢယွၤအလၤကပီၤလီၤ. တကးဒံးဘၣ်ယွၤပကစၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါ ဒူၣ်ဖိထၢဖိကိးဒူၣ်ဒဲး, တၢ်ထိၣ်ကဆှၣ်လီၤသးလၢကစၢ်အစုပူၤန့ၣ် မ့တမ့ၢ်လၢကစၢ်ယွၤမၤတၢ်, မ့တမ့ၢ်လၢကစၢ်ယွၤသးကညီၤဒီးတူၢ်လိာ်ပှၤဒ်နမဲာ်ပှၤဖိန့ၣ် ပတကြၢးနီတခါဘၣ် ပလီၤပတၢ်ဂံၢ်စၢ်ဘါစၢ်လီၤ. ပျၢ်ကွံာ်ပတၢ်ဂံၢ်စၢ်ဘါစၢ်, သးကညီၤဒိကနၣ်ပတၢ်ဃ့သ့ၣ်ညါအံၤ လၢအိၣ်ဒီးတၢ်ဂံၢ်စၢ်ဘါစၢ်အံၤန့ၣ် ကစၢ်ဧၢ, ဒ်နတၢ်အၢၣ်လီၤအသိး သုမ့ၢ်ဘါထုကဖၣ်လၢခရံာ်အမံၤန့ၣ် ကစၢ်ကဒုးလၢထီၣ်ပှဲၤထီၣ်အဃိန့ၣ် ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤအကမၣ် အိၣ်ဒီးပှၤအသိးတက့ၢ်. သုနုာ်လၢနပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ကူၣ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, မ်မုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. ဆူနပသးခုချ့ထီၣ်မ့ၢ် လၢနပတၢ်မၤစၢၤဖဲဝဲ, ပတၢ်အိၣ်ဆိးအလီၢ်လၢပျီ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, တၢ်မၤဘျါက့ၤတၢ်ဒီးတၢ်ဒုးထူၣ်ဖျဲးထီၣ်က့ၤကစၢ်အဖိမုၣ်ဖိခွါလၢတၢ်စၢဃာ်အကလုာ်ကလုာ်အံၤ, ယွၤတၢ်ဃူတၢ်ဖိး လၢပမၤနၢၤတၢ်ဒီးအီၤလၢပအိၣ်လၢအပူၤ, ဒီးအဝဲဒၣ်ကပၢတၢ်လၢတနံၤအံၤယွၤပှၤမုၣ်ကိးဒံနီၢ်ဂၤဒဲးလၢအိၣ်လၢသရိာ်စိမိၤအပူၤ, လၢဘူၣ်ထီၣ်ဘါထီၣ်နၤ, လၢ Zoom meeting အပူၤ, လၢ Facebook live stream, လၢ YouTube ကိးဒံနီၢ်ဂၤဒဲး, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်အံၤဆၢဂ့ၤဆၢဝါလိာ်သး Merry Christmas.